ဟါနၤလၢအဂ့ၤ ဒီပုၢ်ဒီဝဲၢ် နီၢ်ကၠီဒ့မုၣ်ဒ့ခွါမုၣ်အဖါတံၢ်ကိးဒ်နီၢ်ဂၤဒဲးနီၤ. ပတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံနီၤ ဒီပုၢ်ဒီဝဲၢ်သ့ၣ်နီၤ. အဃိန့ၣ်ဒုး အဲၣ်ဒိးဟဲတဲစၢၤဒီပုၢ်ဒီဝဲၢ်တၢ်တဲတၢ်လၢပျၢၤလၢအသီတယုၢ်နီၤ. တၢ်လၢပျၢၤတယုၢ်န့ၣ် ဘၣ်ဃးဝဲဒၣ်လၢဖုကၠီပှၢ် ပှၤသုးဟီၣ်ခိၣ်သ့ တဲဝဲဒၣ် ဘၣ်ဃးလၢဖုကၠီပှၢ်တဂၤအံၤ အဂ့ၢ်အကျိၤကမၤသးဒ်လဲၣ် ဒီပုၢ်ဒီဝဲၢ်သ့ၣ်နီၤ. ပတတဲထီလၢၤဘၣ်နီၤ. ပကလဲၤဝဲဒၣ်လၢတၢ်တဲတၢ်လၢပျၢၤန့ၣ်လီၤ. တၢ်တဲဝဲဒၣ်လၢပျၢၤတဘျီနီၤ, လၢသဝီတဖျၢၣ်အပူၤ တဲဝဲဒၣ် ဟံၣ်ခိၣ်န့ၣ် ကိးဝဲဒၣ်ဖျၢၣ် 30 ဃၣ်ဃၣ်ညါ တဲဝဲဒၣ်. ဒီးလၢပျၢၤအစိၤန့ၣ် သဝီတဖျၢၣ်အပူၤလၢဟံၣ်ခိၣ်မူအဖျၢၣ် 30 န့ၣ်နီၤ, မ့ၢ်ဘၣ်တဲသဝီဖးဒိၣ်တဖျၢၣ်န့ၣ်လီၤ. ဒီးမ့ၢ်ဘၣ်တဲတၢ်တဲဝဲဒၣ်လၢဖုကၠီပှၢ်တဂၤန့ၣ်နီၤ, အဝဲဒၣ်န့ၣ် မ့ၢ်ဘၣ်တဲဖဲသဝီတဖျၢၣ်န့ၣ်အပူၤန့ၣ် မ့ၢ်ဝဲဒၣ်ပှၤတဂၤလၢ ကၠီပှၢ်သးပှၢ်တဂၤနီၤ. လၢသဝီကပၤန့ၣ်နီၤ, တၢ်တဲဝဲဒၣ်တၢ်လီၢ်တတီၤက့နီၤ, တၢ်လီၢ်တတီၤန့ၣ်ဒုး ဒ်သိးထံဂ့ၤနိဂ့ၤဒီးတၢ်လီၢ်ပၢၤယ့လီၤနီၤ. ဒီးဖဲန့ၣ်န့ၣ် တၢ်တဲဝဲဒၣ်လၢဖုကၠီပှၢ်တဂၤန့ၣ်နီၤ, အဝဲန့ၣ်လဲၤသူၣ်ထီၣ်ဟံၣ်သူၣ်ထီၣ်ဃီ, ဒီးကွးထီၣ်ကီးဒီးအစ့ဖိတလီၢ်ဖိ တၢ်တဲဝဲဒၣ်. ဒီးဖဲန့ၣ်ဒီးမ့ၢ်ဘၣ်တဲလၢဖုကၠီပှၢ်တဂၤန့ၣ်နီၤ, တုၤမ့ၢ်လဲၤအလဲၤသူၣ်ထီၣ်ဝဲဒၣ်တၢ်လီၢ်တၢ်ကျဲဖဲန့ၣ်န့ၣ်, မ့ၢ်ဝဲဒၣ်ပှၤတဂၤလၢအလဲၤသူၣ်ထီၣ်ဝဲဒၣ်ဟံၣ်ဒီးလဲၤသူၣ်ထီၣ်ဝဲဒၣ်တၢ်လီၢ်အဆိကတၢၢ်န့ၣ်လီၤ. ဒီးမ့ၢ်ဘၣ်တဲတၢ်တဲဝဲဒၣ်လၢ ဖုကၠီပှၢ်တဂၤန့ၣ်နီၤ, အိၣ်စ့ၢ်ကီးဝဲဒၣ်ဒီး အဒ့ခွါတဂၤ, ဒီးအဒ့ခွါတဂၤန့ၣ် အိၣ်စ့ၢ်ကီးဝဲဒၣ်ဒီးဟံၣ်ဖိဃီဖိန့ၣ်လီၤ. မ့ၢ်ဘၣ်တဲန့ၣ် ဒီးဘၣ်တနံၤန့ၣ် တၢ်တဲဝဲဒၣ်လၢဖုကၠီပှၢ်ဒ့ခွါတဂၤန့ၣ် လဲၤဟးအိၣ်ကိးဝဲဒၣ်လၢ အကၠီဖုကၠီပှၢ်န့ၣ်, ဒီးတုၤမ့ၢ်လၢအဒ့ခွါတဂၤန့ၣ် တၢ်လဲၤဟးအိၣ်ကိးဘျီန့ၣ်နီၤ, ပှၢ်ဖုကၠီပှၢ်န့ၣ်ဒုးတဲဘၣ်ဝဲဒၣ်ဒ့ခွါန့ၣ် ဒ့ခွါဧၢနီၤ, နအိၣ်လၢဒူပူၤသဝီပူၤတၢ်လီၢ်ဖဲန့ၣ်မုၢ်တမုၢ်ဘၣ်န့ၣ်, နမ့ၢ်ဒ်သိးပှၤကညီအါပှၤကညီဂီၢ် ပှၤမ့ၢ်စိာ်ပှၤမုၢ်တမုၢ်ဘၣ်နၤဘၣ်န့ၣ်နီၤ, နဟဲအိၣ်ဒီးယၤဖဲသ့န့ၣ်လီၤ တၢ်တဲဝဲဒၣ်. ဒီးဖုကၠီပှၢ်န့ၣ် တုၤမ့ၢ်လၢတဲဘၣ်ဒ့ခွါယၤန့ၣ်ဝံၤဘျီန့ၣ်, စးထီၣ်ဖဲဘျီဒ့ဖိရၤနာ်က့နီၤ, တၢ်တဲဝဲဒၣ်ပှၤသူၣ်က့သးပှၢ်လၢညါလၢပျၢၤသ့ၣ်တဖၣ်န့ၣ်, ပှၤတနီၤနီၤန့ၣ် အိၣ်ဝဲဒၣ်လၢဒူပူၤသဝီပူၤ အိၣ်ဝဲဒၣ်လၢပှၤအါဒံအါဂၤအသိးအကျါန့ၣ် အိၣ်ဝဲဒၣ်တမုာ်ဘၣ်နီၤ. ဖဲန့ၣ်ဒုးန့ၣ် တၢ်တဲဝဲဒၣ်လၢ ဖုကၠီပှၢ်ဒ့ခွါတဂၤနာ်က့ တုၤမ့ၢ်လၢအကၠီန့ၣ်နီၤ, တဲအီၤလၢ နအိၣ်လၢဒူပူၤသဝီပူၤမ့ၢ်တမုာ်လၢၤဘၣ်ဘျီန့ၣ်, နဟဲအိၣ်နဟဲဆိးဒီးယၤလၢ ယဟဲတ့ထီၣ်တၢ်လီၢ်တၢ်ကျဲအသီဖဲန့ၣ်သ့န့ၣ်လီၤ. တဘျီန့ၣ် အဝဲဒၣ်န့ၣ်နီၤ, ပှၤကတဲာ်ကတီၤထီၣ်အသးဒီးအဖိဒီးအလံၤဒီးအဖိဒီးအမါန့ၣ် တဲဘၣ်ဟံၣ်ဖိဃီဖိန့ၣ်, ပကလဲၤအိၣ်ဒီးသုမုၢ်ဂၢ်ဖါတံၢ်, ပကလဲၤအိၣ်ဒီးသုတံၤကၠီပှၢ်နီၤ, ပကလဲၤအိၣ်ဒီးသုတံၤကၠီပှၢ်လၢတၢ်လီၢ်တၢ်ကျဲဖဲန့ၣ်. အဃိန့ၣ်န့ၣ် ပအိၣ်ဖဲဒူပူၤသဝီပူၤဖဲန့ၣ် ပှၤအိၣ်ဒီးပှၤအါဒံအါဂၤ အိၣ်ဒီးပှၤအ့ကၠိပှၤအ့န့ၣ်, အိၣ်ဒီးပှၤတနီၤနီၤန့ၣ် ပအိၣ်အါတဲအါတၢ်မုာ်နီၤ. အဃိန့ၣ်န့ၣ် ပအဲၣ်ဒိးအိၣ်လၢခုၣ်ယုၢ်မုာ်ပၢၤလၢ တၢ်လီၢ်လၢအခုၣ်လၢအကဘၣ် တၢ်လီၢ်လၢတစိၤဒီးပှၤကူပှၤကညီဘၣ်န့ၣ်လီၤ. ဖဲလီၤန့ၣ် ဖုကၠီပှၢ်ဒ့ခွါန့ၣ် တဲဘၣ်ဟံၣ်ဖိဃီဖိလီၤဒီး အဝဲသ့ၣ်နာ်က့ဟံၣ်ဖိဃီဖိန့ၣ်နီၤ, ပိာ်ထီၣ်လိာ်သးခံဒီး လဲၤအိၣ်ဝဲဒၣ်လၢဖုကၠီပှၢ်တၢ်လီၢ်တၢ်ကျဲလၢ လဲၤတိၢ်ထီၣ်စ့အလီၢ်, ဒီးလဲၤအိၣ်လဲၤဆိးတၢ်လီၢ်တၢ်လီၢ်သီတၢ်လီၢ်ကျဲ တၢ်လီၢ်တၢ်ကျဲလၢအသီတၢ်လီၢ်တတီၤန့ၣ်လီၤ. မ့ၢ်တဲဒီပုၢ်ဝဲၢ်ခွါခံဂၤန့ၣ်နီၤ, အိၣ်ဆိးဖဲန့ၣ် မၤအီၣ်မၤအီ ကွၢ်အီၣ်စ့ကွၢ်အီၣ်ပှဲၤနီၤ, ဒီးတကးဒံးဘၣ်န့ၣ် ဖုကၠီပှၢ်တဂၤန့ၣ် အဝဲပှၢ်ထီၣ်နာ်က့နီၤ မ့ၢ်ပှၤတဂၤလၢ မ့ၢ်ဘၣ်တဲန့ၣ် အိၣ်ဒံးဒီးဂံၢ်အိၣ်ဒံးဒီးဘါနီၤ လၢကျီလၢကျါဒီး ဖံးတၢ်မၤတၢ်ထုထုဒံးလီၤနီၤ. ဒီးဘၣ်တနံၤ တၢ်တဲဝဲဒၣ်လၢအအိၣ်ဝဲဒၣ်သဝီဖးဒိၣ်တဖျၢၣ်န့ၣ်အပူၤန့ၣ်နီၤ, ပှၤမံၤလၢဖုပှၢ်ဒိၣ်န့ၣ်အိၣ်တဂၤနီၤ. တၢ်လၢဖုပှၢ်ဒိၣ်တဂၤန့ၣ် ပှၤပျံၤဘၣ်ဒီသဝီတဲဝဲ, ပှၤကၠီၣ်ထံအီၤဒီသဝီနီၤ. ဘၣ်မနုၤဃိလဲၣ်န့ၣ်နီၤ, တၢ်လၢဖုပှၢ်ဒိၣ်တဂၤန့ၣ်နီၤ, မ့ၢ်ပှၤတဂၤလၢအူတၢ်သ့လိၣ်တၢ်သ့, ဒီးမၤသံမၤဝီပှၤကူပှၤကညီန့ၣ်နီၤ, ပှၤပျံၤဘၣ်အီၤန့ၣ်လီၤ. ဒီးမၤအၢမၤသီပှၤကူပှၤကညီန့ၣ်နီၤ, မ့ၢ်ဘၣ်တဲန့ၣ် အစုတသုးဒီး အသးတဂ့ၤအါအါဘၣ်, တၢ်တဲဝဲဒၣ်လၢဖုပှၢ်ဒိၣ်န့ၣ်နီၤ. ဒီးမ့ၢ်ဘၣ်တဲန့ၣ် တၢ်လၢဖုပှၢ်ဒိၣ်တဂၤန့ၣ် အိၣ်ဝဲဒၣ်ဖဲသဝီပူၤန့ၣ် ပှၤပျံၤဘၣ်အီၤတကးဒံးဘၣ်န့ၣ်နီၤ, ပှၤဘၣ်ဒုးအီၣ်ဒုးအီတၢ်န့ၣ်လီၤ. တၢ်တဲဝဲဒၣ်မ့မ့ၢ်လၢဖုကၠီပှၢ်ဒုးန့ၣ် အဝဲန့ၣ်နီၤ, ဒီးဟံၣ်ဖိဃီဖိ တၢ်အဝဲအိၣ်လီၤဒီးအဒ့ခွါဟံၣ်ဖိဃီဖိတဒူၣ်နီၤ, အိၣ်ဟဲအိၣ်က့ၤဒီးအီၤန့ၣ်, ဒီးဘၣ်တနံၤ တဲဝဲဒၣ် မ့ၢ်ဘၣ်တဲလၢဖုပှၢ်ဒိၣ်တဂၤန့ၣ်နီၤ, အဝဲန့ၣ်အိၣ်ယံာ်ထီၣ်ယံာ်ထီၣ်ဘျီန့ၣ် တထံၣ်ဝဲဒၣ်ဖုကၠီပှၢ်န့ၣ်လၢဒူသဝီပူၤလၢၤဘၣ်ဘျီန့ၣ်နီၤ, ပှၢ် အဝဲဒၣ်န့ၣ်အဲၣ်ဒိးဃုဝဲဒၣ်ဖုကၠီပှၢ်န့ၣ် ဘၣ်မနုၤဃိလဲၣ်နီၤ, ဘၣ်ဃးလၢကၠီပှၢ်တဂၤမ့ၢ်လဲၤအိၣ်ဖဲလဲၣ် လဲၤအိၣ်လဲၤဆိးတၢ်လီၢ်ဖဲလဲၣ်နီၤ. အဃိန့ၣ်ဒုး မ့ၢ်ဘၣ်တဲန့ၣ်နီၤ, တုၤမ့ၢ်လၢဖုပှၢ်ဒိၣ်န့ၣ် ဃုသ့ၣ်ညါဝဲဒၣ်ကၠီပှၢ်တဂၤအဂ့ၢ်အကျိၤဘျီန့ၣ်နီၤ, ဖုပှၢ်ဒိၣ်န့ၣ်သ့ၣ်ညါဝဲဒၣ်လၢ အါ ကၠီပှၢ်တဂၤဒုးဒၣ်လဲၤတိၢ်ထီၣ်ဒီးစ့တလီၢ်ဖးလဲၢ်, စ့တလီၢ်န့ၣ်ဒုးတမ့ၢ်စ့ဒ်သိးအအံၣ်အံၣ်ဖိဘၣ်နီၤ, စ့ဖးလဲၢ်တလီၢ် အဃိန့ၣ်နီၤ, တုၤမ့ၢ်လၢဖုပှၢ်ဒိၣ်သ့ၣ်ညါယါဘျီန့ၣ် ဖုပှၢ်ဒိၣ်န့ၣ် ပှၢ် တၢ်သူၣ်လီသးကွံလၢအပူၤန့ၣ်နီၤ ဟဲနုာ်လီၤလီၤ. တဘျီန့ၣ် ဖုပှၢ်ဒိၣ်န့ၣ် ကူၣ်ထီၣ်ဝဲဒၣ်လၢကမၤသံကွံာ်ဝဲဒၣ် ဖုကၠီပှၢ်ဒီးဟံၣ်ဖိဃီဖိသ့ၣ်တဖၣ်န့ၣ်လီၤ. ဒီးတကးဒံးဘၣ် တၢ်တဲဝဲဒၣ်လၢ ဖုပှၢ်ဒိၣ်တဂၤန့ၣ်နီၤ, အဝဲန့ၣ်မ့ၢ်ဘၣ်တဲန့ၣ် အတၢ်ထိးတၢ်တီ အကျိၣ်အစ့န့ၣ် အိၣ်စ့ၢ်ကီးဝဲဒၣ်နီၤ. ဘၣ်မနုၤဃိလဲၣ်န့ၣ် တၢ်လၢဖုပှၢ်ဒိၣ်တဂၤန့ၣ်နီၤ, ပှၤဖိမ့ၢ်ဆိးက့ဆါဘီ, ပှၤဖိမၤမ့ၢ်တပ့ၢ်မၤမ့ၢ်တပီ ပှၤမ့ၢ်ဆိးက့ဆါဘီန့ၣ်နီၤ, အဝဲန့ၣ်မ့ၢ်ဝဲဒၣ်ဒ်သိး ပှၤတဂၤလၢအိၣ်ဒီးတၢ်သ့တၢ်ဘၣ်လၢမၤဘျိးမၤဘျါဝဲဒၣ် ပှၤဆိးပှၤဆါသ့ၣ်တဖၣ်န့ၣ်နီၤ. အဃိန့ၣ်ဒီးပှၤဟ့ၣ်အီၤကျိၣ် ပှၤဟ့ၣ်အီၤစ့, တကးဒံးဘၣ်န့ၣ် ပှၤဟ့ၣ်အီၤဒီးစ့ မ့ၢ်ဘၣ်တဲန့ၣ် အဝဲပာ်ဖှိၣ်သ့ၣ်တဖၣ် အပာ်ဖှိၣ်ဝဲဒၣ်စ့ညၣ်သ့ၣ်တဖၣ်န့ၣ်လၢကတံၤပူၤန့ၣ်နီၤ, ပှဲၤဝဲဒၣ်ကတံၤန့ၣ်သၢဖျၢၣ်ညါနီၤ. ကတံၤဖးဒိၣ်ဧါ ကတံၤဖိဆံးဧါဒုးတသ့ၣ်ညါဘၣ်ဒီပုၢ်ဒီဝဲၢ်သ့ၣ်နီၤ, တၢ်တဲဝဲဒၣ်လၢပှဲၤဝဲဒၣ်ကတံၤသၢဖျၢၣ်. ဖဲန့ၣ်ဘျီန့ၣ်နီၤ ဖုပှၢ်ဒိၣ်န့ၣ်ဘၣ်တဘျီန့ၣ် အဝဲန့ၣ်လဲၤခူၣ်လီၤဃာ်ဝဲဒၣ်စ့ကတံၤန့ၣ်နီၤ, အလဲၤခူၣ်လီၤဝဲဒၣ်စ့ကတံၤန့ၣ်လၢသဝီကပၤတၢ်လီၢ်တတီၤနီၤ. ခူၣ်လီၤဃာ်ဝဲဒၣ်လၢတၢ်လီၢ်တတီၤန့ၣ် မ့ၢ်ဘၣ်တဲန့ၣ် မ့ၢ်တၢ်လီၢ်လၢပှၤလဲၤတမုာ်က့ၤတမုာ်တၢ်လီၢ်လီၤ. ဒီးမ့ၢ်ဘၣ်တဲန့ၣ် အဝဲလဲၤခူၣ်လီၤဃာ်ဝဲဒၣ်စ့သၢကတံၤန့ၣ်ဃဲနီၤ. တကးဒံးဘၣ်န့ၣ်နီၤ အတၢ်သူၣ်လီသးကွံသ့ၣ်တဖၣ်န့ၣ် အစ့အိၣ်သၢကတံၤလံနာ်က့န့ၣ်နီၤ အတၢ်သူၣ်လီသးကွံလၢ ကဟးဃ့ပှၤတၢ်ဒီးကဟးမၤပှၤတၢ်န့ၣ်ဒုး အတၢ်သူၣ်လီသးကွံခါန့ၣ်ဒုးလီၤမၢ်တန့ၢ်ဘၣ် တၢ်တဲဝဲဒၣ်. ဒီးတုၤမ့ၢ်လၢဖုပှၢ်ဒိၣ်န့ၣ် သ့ၣ်ညါဝဲဒၣ်လၢ ကၠီပှၢ်န့ၣ်နီၤ ဖုကၠီပှၢ်န့ၣ် အိၣ်ဝဲဒၣ်ဒီးစ့ဖးဒိၣ်တလီၢ်လီၤန့ၣ် ပှၢ် အဝဲအဲၣ်ဒိးကူၣ်သံဝဲဒၣ်ဖုကၠီပှၢ်ဒီးဟံၣ်ဖိဃီဖိန့ၣ် ဆိကမိၣ်ထီၣ်ဝဲနီၤ, ကဘၣ်ကူၣ်သံယါလဲၣ် ပှၤတဒူၣ်အံၤဒုး. ဘၣ်တဘျီန့ၣ် တဲဝဲဒၣ်ဖဲသဝီတဖျၢၣ်န့ၣ်အပူၤန့ၣ်နီၤ ပှၤကတ့သး ပှၤကဖျီသးအိၣ်ဝဲဒၣ်တဒူၣ်နီၤ. အဃိန့ၣ်ဒုးဒီးမ့ၢ်ဘၣ်တဲ တုၤမ့ၢ်လၢပှၤဘိးဘၣ်သ့ၣ်ညါလီၤလၢ တၢ်တ့တၢ်ဖျီအိၣ်နီၤ, ဒီးပှၤကွဲမုာ်ပှၤဖံးမုာ်ဝဲဒၣ်ဖုကၠီပှၢ်မ့ၢ်ဂ့ၤ ပှၤဖံးမုာ်ဝဲဒၣ်ဒူသဝီလၢတၢ်ကပီၤတၢ်ကပၤသ့ၣ်တဖၣ်န့ၣ် ဒီဒူၣ်ဒီထၢနီၤ. ဒီးတုၤမ့ၢ်လၢတၢ်တဲဝဲဒၣ်လၢ ဖုကၠီပှၢ်န့ၣ်နီၤ ပှၤဖံးဒီးပှၤကွဲမုာ်ဘျီန့ၣ် အဝဲဒၣ်န့ၣ်ဒုး ဒီးဟံၣ်ဖိဃီဖိန့ၣ်နီၤ တဲသကိးလိာ်သးတၢ်နီၤ အလါ ဘၣ်ဃးလၢပှၤကတ့သးဖျီသးဝဲဒၣ် တမ့ၢ်ပှၤဂုၤပှၤဂၤဒီး မ့ၢ်ဒၣ်ပဒူဖိသဝီဖိလၢအဃိန့ၣ်ဒုး ပကဘၣ်က့ၤမၤစၢၤတၢ်နီၤ. တကးဒံးဘၣ်န့ၣ် ပကထုးထီၣ်န့ၢ်ဝဲဒၣ်ဆီဃုဘ့ၣ်နီၤ. တၢ်လၢပှၤသူၣ်က့သးပှၢ်လၢပျၢၤန့ၣ်န့ၣ် ပှၢ် တုၤမ့ၢ်လၢပှၤမ့ၢ်တ့သးဖျီသးန့ၣ် ဟူမးနီၤ. တနီၤန့ၣ်ထုးထီၣ်ဆီ တနီၤန့ၣ်ထုးထီၣ်ကၢမ့ၢ်တဲလဲၣ်, တနီၤန့ၣ်ထုးထီၣ်ကၢတုၤဒၣ်လၢ အဝဲဒၣ်ကျီၢ်ပနၢ်သ့ၣ်တဖၣ်နီၤ. မ့မ့ၢ်လၢဖုကၠီပှၢ်ဒီးဟံၣ်ဖိဃီဖိန့ၣ်ဒုး ထုးထီၣ်ကၢဝဲဒၣ်ဆီဃုဘ့ၣ်, ဆီဖါကီၢ်န့ၣ်ဃုဘ့ၣ်နီၤ. ဆီမိၢ်ကနီဖါကနီ ဆီဖါကီၢ်ယါန့ၣ် ဃုဘ့ၣ်နီၤ. တဘျီန့ၣ် တုၤမ့ၢ်လၢတၢ်ကတီၢ်ဘၣ်ဘျီန့ၣ်နီၤ, ဘၣ်ဃးလၢဒူသဝီလၢအဂုၤအဂၤနာ်က့ တၢ်ကတီၢ်ဘၣ်လၢတၢ်တ့တၢ်ဖျီဘူးဘၣ်လီၤန့ၣ် ပှၤဟဲဖီဝါသ့ၣ်တဖၣ်န့ၣ် ဟဲဝဲဒီဒူၣ်နီၤ. ဖဲန့ၣ်ဖုကၠီပှၢ်ဒီးအဒ့ခွါဒီးဟံၣ်ဖိဃီဖိန့ၣ် က့ၤဝဲဒၣ်လၢဒူဖိသဝီဖိန့ၣ် က့ၤကၠီဒီးဆီလီၤဒီးမ့ၢ်တဲ က့ၤဒီၣ်လီၤစၢၤ ဖီထီၣ်စၢၤ တ့ထီၣ်စၢၤ ဖီထီၣ်စၢၤ ဒ်သိးလၢဖီဝါသ့ၣ်တဖၣ်န့ၣ် ကဟဲအီၣ်ဘၣ်မ့ၤအီၣ်ဘၣ်ထံတကးဒံးဘၣ်လၢတၢ်တ့တၢ်ဖျီတဘျီညါ ကလဲၤသးလၢဂ့ၢ်ဘၣ်ကျိၤလဲၣ်န့ၣ်နီၤ. ဒီးမ့ၢ်ဘၣ်တဲဖဲန့ၣ်ဒုန့ၣ်နီၤ, ပှၢ်မ့မ့ၢ်လၢဖုပှၢ်ဒိၣ်တဂၤန့ၣ်ဒုန့ၣ်နီၤ, အဝဲန့ၣ်ဒုကွၢ်ဒၣ်ဖုကၠီပှၢ်တၢ်မုၢ်နီတစဲးဘၣ်နၤ, ဆ့ဝဲဒၣ်ပှၤတဂၤအံၤဒုန့ၣ်နီၤ, နၤအံၤဒုန့ၣ် နကအီၣ်မ့ၤ နကအီၣ်ထံတၢ်လီၢ် နကအီၣ်မ့ၤဖဲလဲၣ်တတီၤလဲၣ်. ကတီၢ်မ့ၢ်ဘၣ်လၢပှၤကအီၣ်မ့ၤအီထံဆၢကတီၢ်ဒု နကအီၣ်မ့ၤဖဲလဲၣ်တတီၤလဲၣ်န့ၣ် ဆိကမိၣ်ဝဲကန့ၣ်လီၤနၤ. နအီၣ်မ့ၤနအီထံ နမ့ၢ်အီၣ်မ့ၤနမ့ၢ်အီထံဖဲန့ၣ်ဒုန့ၣ်နီၤ, ယကကူၣ်နၤဒီးယကကျဲၤနၤလၢပျၢ်လီၤနၤ. ဖဲန့ၣ်ဘျီဒီး မ့ၢ်ဘၣ်တဲ ဖုပှၢ်ဒိၣ်န့ၣ် အိၣ်န့ၢ်ထဲအတၢ်ကူၣ်လၢအတဂ့ၤဘၣ်သ့ၣ်တဖၣ်လီၤ. ဒီးဖဲတၢ်တ့တၢ်ဖျီတဘျီန့ၣ် ဝံၤမ့ၢ်ဘၣ်တဲဘူးကဝံၤလံနီၤ, ပှၤမၤလီၤမ့ၤ ပှၤမၤလီၤထံ ပှၤမၤလီၤတၢ်အီၣ်တၢ်အီတနီၤနီၤဒီးအီသံးမူၤပျံၤနီၤ. မ့ၢ်ဘၣ်တဲဖုပှၢ်ဒိၣ်ဒီး ကွၢ်ဟုၣ်ဝဲဒၣ်ဒီးဖုကၠီပှၢ်န့ၣ်လီၤနၤ. တၢ်တဲလၢကၠီပှၢ်န့ၣ်နီၤ အဝဲန့ၣ်အီသံးဝံၣ်က့ၤ ပှၤန့ၣ် တကးဒံးဘၣ်န့ၣ်နီၤ, ဖဲသဝီတဖျၢၣ်န့ၣ်အပူၤန့ၣ် ပှၤပာ်ဒိၣ်ဝဲဒၣ်ကၠီပှၢ်တဂၤန့ၣ် ဖုကၠီပှၢ်တဂၤက့ၤ ဘၣ်မနုၤဃိလဲၣ်န့ၣ်နီၤ, တၢ်လၢဖုကၠီပှၢ်တဂၤန့ၣ် မ့ၢ်ဝဲဒၣ်မံၤကိဝဲၢ်ပှၢ်လၢသဝီတဖျၢၣ်န့ၣ်အပူၤ ပှၤပာ်စ့ၢ်ကီးဝဲဒၣ်အကျါန့ၣ် အဝဲပာ်စ့ၢ်ကီးဝဲနီၤ. ဒီးမ့ၢ်ဘၣ်တဲလၢ ဖုပှၢ်ဒိၣ်န့ၣ် ဆ့ၣ်ဝဲဒၣ်လၢ ဖုကၠီပှၢ်တဂၤဒုးလၢပှၤသူၣ်က့သးပှၢ်အကျါပၣ်ဃုာ်အဃိန့ၣ်ဒုးန့ၣ် ပှၤကဒုးအီၣ်ဒုးအီတၢ်မ့ၢ်ဂ့ၤ, ပှၤကမၤန့ၢ်အတၢ်လီၢ်တၢ်ကျဲမ့ၢ်ဂ့ၤ, ပှၤကဒုးအီအသံးမ့ၢ်ဂ့ၤ, ပှၤကမၤန့ၢ်ဝဲဒၣ်တၢ်လီၢ်တၢ်ကျဲဒုးလီၤဆီဒုးလီၤတံၢ်လံနီၤ. ဖဲန့ၣ်ဘျီဒီး မ့ၢ်ဘၣ်တဲဖုကၠီပှၢ်န့ၣ် အဝဲအီသံးမူၤနီၤ, အီသံးမူၤထီၣ်က့ရ့က့ရ့ မူၤထီၣ်ဖးဒိၣ်ထီၣ်လံ မ့ၢ်ဘၣ်တဲန့ၣ်. ဖဲန့ၣ်ဖုပှၢ်ဒိၣ်န့ၣ်ဒုး စးထီၣ်အူထီၣ်တၢ်အူတၢ်ပီ တၢ်လိၣ်တၢ်လဲၤသ့ၣ်တဖၣ်န့ၣ်လီၤနၤ. ဆ့ၣ်ဝဲဒၣ်လၢဖုကၠီပှၢ်ဒုး တၢ်တဝဲန့ၣ်အပူၤန့ၣ် တၢ်အီၣ်တၢ်အီသ့ၣ်တဖၣ်န့ၣ်ဒုး ဖုကၠီပှၢ်မ့ၢ်အီၣ်ဘၣ်ဒုးန့ၣ် ဘျးဝဲဒၣ်ဒီးဖုပှၢ်ဒိၣ်အတၢ်အူတၢ်လိၣ်သ့ၣ်တဖၣ်န့ၣ်လီၤနီၤ. ဖဲလီၤဒီးဖုကၠီပှၢ်န့ၣ်န့ၣ် တၢ်တနံၤညါန့ၣ် အဝဲန့ၣ် လဲၤဆ့ၣ်နီၤဃဲလံနီၤ. မ့ၤတခွး တၢ်သူတခွး မ့ၤတခွးတခွးဃီဝဲဒၣ်လၢဖုပှၢ်ဒိၣ်အူလီၤ အူဒၣ်အူလီၤဝဲလိၣ်လီၤဝဲတခွးန့ၣ်န့ၣ် ဆ့ၣ်ဝဲဒၣ်လၢဖုကၠီပှၢ်န့ၣ်ဒုး မ့ၢ်အီၣ်လီၤတၢ်တခွးန့ၣ်ဒုး အဘျးလီၤမး. ပှၢ်ဖုပှၢ်ဒိၣ်န့ၣ် အတၢ်အူတၢ်ပီတခါန့ၣ်ဒုး အူလီၤဝဲဒၣ်လၢပၢပၢလီၤတဲဝဲ, မၤလီၤဝဲဒၣ်လၢအၢအၢသီသီလၢနမ့ၢ်အီၣ်ဘၣ်ဒီး သရၣ်ဖဲလဲၣ်သရၣ်ဒီးလူၤနၤတန့ၢ်လၢၤဘၣ်နီၤ. အခီပညီန့ၣ် ဖုကၠီပှၢ်န့ၣ်ဒုး ဖီၣ်ထီၣ်မ့ၤတခွးန့ၣ်ဃဲနီၤ. တၢ်ဝဲဘၣ်တၢ်တနံၤညါန့ၣ် ဘၣ်လၢအမူၤက့ရ့က့ရ့နီၤ. ဖီၣ်ထီၣ်မ့ၤတခွးန့ၣ်ဒီး ကသူတခွးန့ၣ် ဘျၢၣ်လီၤဝဲပှဲၤပှဲၤဝဲဒၣ်လၢအကျိးပူၤန့ၣ် ဖဲအမ့ၤခွးတဘ့ၣ်န့ၣ်အပူၤန့ၣ် ဖဲကျိးတဘ့ၣ်န့ၣ်အပူၤန့ၣ်နီၤ. အဝဲဖီၣ်ထီၣ်ဃဲန့ၣ်နီၤ, တအီၣ်ဘၣ်လံတက့ၢ်လီၤ တၢ်တဲဝဲဒၣ်လၢဖုကၠီပှၢ်တၢ်န့ၣ် လဲၤဂုာ်အီလၢသံးနၤ, လဲၤဂုာ်အီလၢသံးလီၤဒီး ပာ်လီၤဝဲဒၣ်ကျိးတဘ့ၣ်န့ၣ်လၢတၢ်ကပၤနၤ. လဲၤပာ်လီၤကွံာ်ဝဲဒၣ်ကျိးတဘ့ၣ်န့ၣ်လၢတၢ်ကပၤလီၤဒီး မ့ၢ်ဘၣ်တဲန့ၣ်နီၤ, ဖဲတၢ်ကပၤန့ၣ် ပှၤအိၣ်စ့ၢ်ကီးဝဲဒၣ်တဂၤနၤ, တမ့ၢ်ဒီးပှၤဂုၤပှၤဂၤဘၣ်နီၤ, မ့ၢ်ဝဲဒၣ်ဖုပှၢ်ဒိၣ်အဖိဒိၣ်ခွါန့ၣ်လီၤ တၢ်တဲဝဲဒၣ်. မ့ၤတခွးန့ၣ်ဒီးသီသီဒီးကသူတခွးန့ၣ်သီသီလီၤအဃိန့ၣ်န့ၣ်, ဖုပှၢ်ဒိၣ်အဖိဒိၣ်ခွါတဂၤန့ၣ် လဲၤဖီၣ်ထီၣ်မ့ၤတခွးန့ၣ်ဒီး မ့ၢ်ဘၣ်တဲဖုပှၢ်ဒိၣ်အဖိဒိၣ်ခွါန့ၣ် အီဝဲဒၣ်န့ၣ် တဘျီန့ၣ် ဖုပှၢ်ဒိၣ်န့ၣ်နီၤ, တပာ်သူၣ်ပာ်သးဘၣ်, ဆ့ၣ်လီၤဝဲဒၣ်လၢဖုကၠီပှၢ်တဂၤဒုး တုၤမ့ၢ်လၢအီၣ်ဘၣ်မ့ၤတခွးန့ၣ်ဒုးဘျးလီၤမး, ပာ်သူၣ်ပာ်သးဝဲဒၣ်နီတမံၤလၢၤဘၣ်နီၤ. ကၢထီၣ်အခံန့ၣ် က့ၤဆ့ၣ်နီၤလၢတၢ်ကပၤန့ၣ် က့ၤတ့အီၣ်တဘျုးသီၣ်ခရံာ်ခရံာ်ဒီးထးတ့ၢ်န့ၣ်, အီၣ်တဘျုးဃဲဃဲနံၤမိၢ်လံၤမိၢ်လံၤနီၤ. လၢအကစၢ်ဖိဒိၣ်ခွါအီၣ်ဘၣ်မ့ၤတခွးန့ၣ်န့ၣ်နီၤ, မ့ၢ်ဘၣ်တဲန့ၣ် ဖုပှၢ်ဒိၣ်န့ၣ်ဒုးတသ့ၣ်ညါဝဲဘၣ် ဖဲန့ၣ်ဆၢကတီၢ်န့ၣ်. ဒီးမ့ၢ်ဘၣ်တဲလၢကၠီပှၢ်န့ၣ်ဒုးန့ၣ်နီၤ, အဝဲဟးအီၣ်ဟးအီၣ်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 သ့ၣ်, မ့ၢ်ဘၣ်တဲဘူးကရံးဟးပီၤကျၢၤပီၤကျၢၤဘျီန့ၣ်နီၤ, ပှၢ် မ့ၢ်ဘၣ်တဲဖဲန့ၣ် အဆိကမိၣ်ထီၣ်ဝဲန့ၣ် အါ ယမ့ၤတခွး ယဘျၢၣ်ဖဲန့ၣ်ဒီးယပာ်လီၤဖဲန့ၣ်ဒီးလဲၤအိၣ်ဂ့ၤဘျီ, ဖုကၠီပှၢ်န့ၣ် ဟဲက့ၤကွၢ်က့ၤအမ့ၤတခွးန့ၣ် လီၤမၢ်လံနီၤ. ပှၤအီၣ်ဒၣ်ဝံၤလံ ပှၤအီၣ်ဒၣ်လၢာ်လံနီၤ. ဖဲန့ၣ်ဘျီအဝဲဒုးတကးနီတမံၤဘၣ် ဖုကၠီပှၢ်န့ၣ်, ပှၤကးန့ၢ်အီၤဒီးထိးညၣ်ကးတၢ်လိၣ်ဖးဒိၣ်တဲဝဲဒၣ်ဖုကၠီပှၢ်န့ၣ်. တၢ်ဘၣ်မနုၤဃိလဲၣ် တၢ်လၢဖုကၠီပှၢ်န့ၣ် မ့ၢ်ဝဲဒၣ်မံၤကိဝဲၢ်ပှၢ်လၢသဝီတဖျၢၣ်န့ၣ်အပူၤအဃိန့ၣ်နီၤ, ပှၤဟ့ၣ်လီၤဒီးထိးညၣ်တပီၢ်ဒီးထိးညၣ်ကးတလိၣ်တဲဝဲ. ဘျီန့ၣ်နီၤ အဝဲဒုးဒွးဒီး ထိးညၣ်ကးအီၤတလိၣ်ဒီးထိးညၣ်န့ၢ်တပီၢ်ယဲအဃိန့ၣ်ဒုး ကက့ၤအီၣ်လၢကစၢ်တၢ်လီၢ်တၢ်ကျဲလၢကစၢ်ဒၢးလီၤနီၤ. ဖဲလီၤန့ၣ် ဖုကၠီပှၢ်န့ၣ်က့ၤလီၤ. တၢ်တဲဝဲဒၣ်လၢဖုကၠီပှၢ်န့ၣ်နီၤ, အဝဲအဟးတကျၢၤလၢၤဘၣ်န့ၣ် ပှၤတဲအီၤနီၤ, က့ၤလၢၤတဂ့ၤနီၤ, နဟးတကျၢၤနီတစဲးလၢၤဘၣ် ဘၣ်မနုၤလၢနကက့ၤဒ်လဲၣ်န့ၣ်. အဒ့ခွါန့ၣ်တဲအီၤဒ်လီၤနီၤ, ကၠီဧၢ, တဘၣ်က့ၤလၢၤရ့ မံတ့ၢ်ဝဲမၢ်နီၤ. ဒ့ခွါကက့ၤဘၣ်ဒၣ်ဝဲဒီး ဒ့ခွါဟံၣ်ဖိဃီဖိဒီး နဖိဒိၣ်ကၢ်လံၤသ့ၣ်တဖၣ်န့ၣ် ကက့ၤဒၣ်ဝဲ. ဘၣ်ဃးလၢဟံၣ်ဃီတၢ်လီၢ်တၢ်ကျဲလၢန့ၣ်ဒုးန့ၣ် တဘၣ်ကိၢ်ဘၣ်ဂီၤတဂ့ၤနၤ. တခီတဘျီလီၤန့ၣ် တဘၣ်က့ၤတဂ့ၤနီၤ. ဒီးမ့ၢ်ဘၣ်တဲဖုကၠီပှၢ်န့ၣ် သဝီသူၣ်က့သးပှၢ်ဒၣ်လဲာ်န့ၣ် ကိးတ့ၢ်အီၤလီၤနီၤ. တၢ်ဟးတကျၢၤလၢၤဒီး အါ ဖုကၠီပှၢ်န့ၣ်ဒုးတဲဒၣ် ဖျ့သဒံးနီၤ, တဲဒၣ်ချ့သဒံးတဲဝဲဒၣ်နီၤ, တဘၣ်ကိၢ်ဘၣ်ဂီၤတၢ်လၢယဂီၢ်တဂ့ၤနီၤ. တၢ်လၢယဟးတကျၢၤဘၣ်နာ်က့န့ၣ်န့ၣ် တဘၣ်ကိၢ်ဘၣ်ဂီၤတဂ့ၤနီၤ လၢယဂီၢ်န့ၣ်. ဖုကၠီပှၢ်န့ၣ်နီၤ ပှၤကွၢ်ဟုၣ်ဃဲနၤ, ဖုကၠီပှၢ်န့ၣ်ဒုးက့ၤဃီၤတလၢတၢ်ချၢဃံ လီၤမၢ်ပ့ၤနၤ တဲဝဲဒၣ်. က့ၤဃီၤတလၢဝဲဒၣ်သဝီချၢဃံလီၤ လီၤမၢ်ပ့ၤလီၤ. ဒီးမ့ၢ်ဘၣ်တဲဖဲန့ၣ်န့ၣ် တၢ်တဲဝဲဒၣ်လၢဖုကၠီပှၢ်န့ၣ်နီၤ မူၤဖျဲၣ်မူၤမူၤ ဟးဖျဲၣ်ဟးဟးဖးယံၤ တၢ်လီၢ်ဖးယံၤဖျဲၣ်ဖးယံၤန့ၣ်နီၤ, ပှၢ်ဝဲဒၣ်န့ၣ်သုးဟီၣ်ခိၣ်သ့နၤဧၢနီၤ. ဒီးတၢ်တဲဝဲဒၣ်လၢပှၤသးပှၢ်လၢပျၢၤလၢ ပှၤသးပှၢ်လၢပျၢၤန့ၣ်နီၤ အိၣ်ဝဲဒၣ်တစိၤနီၤ, ဖဲတၢ်တစိၤန့ၣ်န့ၣ် ဖဲပှၤသုးဟီၣ်ခိၣ်သ့တစိၤန့ၣ်န့ၣ်နီၤ, ဒီးဖဲပှၤသုးဟီၣ်ခိၣ်သ့အစိၤန့ၣ် မ့ၢ်ဘၣ်တဲပှၤဒိးဘီၣ်သိၣ်မ့ၢ်ဂ့ၤ, ပှၤဒိးတၢ်အၢတၢ်သီတၢ်ဝံတၢ်ကလၤမ့ၢ်ဂ့ၤ, မ့ၢ်ဘၣ်တဲဖဲတၢ်တစိၤန့ၣ်န့ၣ် အိၣ်ဝဲဒၣ်ဖဲတၢ်တစိၤန့ၣ်လီၤနီၤ. တုၤမ့ၢ်လၢပှၤသုးဟီၣ်ခိၣ်တသ့လၢၤဘၣ်, ဒီးဝံၤအလီၢ်ခံန့ၣ်နီၤ, မ့ၢ်ဘၣ်တဲပှၤဒိးဘီၣ်သိၣ်မ့ၢ်ဂ့ၤ, ပှၤဂဲၤတၢ်အၢတၢ်သီတၢ်အူတၢ်ပီလၢအဒိၣ်ဒိၣ်မုၢ်မုၢ်လၢလီၢ်ခံန့ၣ်နီၤ, တဆူၣ်ဒ်သိးဝဲဒၣ်လၢပှၤသုးဟီၣ်ခိၣ်သ့အစိၤလၢၤဘၣ်နီၤ. တကးဒံးဘၣ်ပှၤကဒိးဘီၣ်သိၣ်နာ်က့န့ၣ်နီၤ လၢလီၢ်ခံန့ၣ် ဒ်သိးတၢ်တဲဝဲဒၣ်လၢတအိၣ်လၢၤဘၣ်နီၤ. ဘၣ်ဆၣ်နာ်က့ဖဲတၢ်တစိၤအံၤန့ၣ်နီၤ, မ့ၢ်ဝဲဒၣ်စိၤတစိၤလၢ မ့ၢ်ဘၣ်တဲ ပှၤဆူၣ်သ့ၣ်တဖၣ်အစိၤလီၤနီၤ. တၢ်တဲဝဲဒၣ်ဖုကၠီပှၢ်န့ၣ် တုၤဝဲဒၣ်လၢသဝီချၢဃံန့ၣ်န့ၣ် အဝဲန့ၣ်ဖျိး သုးဟီၣ်ခိၣ်တထံၣ်ဃီန့ၣ် ဖြးန့ၣ် က့ၤပၢၢ်ထီၣ်လၢအစ့ဒဲန့ၣ်, က့ၤထီၣ်လၢအစ့ဒဲ က့ၤထီၣ်လၢအဒၢးပူၤန့ၣ်နီၤ, က့ၤထီၣ်မံဃဲဃဲ ကၠီဒီးတၢ်ညၣ်မ့ၢ်ဂ့ၤ တဲဝဲဒၣ် အထိးညၣ်တပီၢ်လၢပှၤဒုးအီၣ်မ့ၢ်ဂ့ၤ ဒီးထိးညၣ်ကၣ်တလိၣ်လၢပှၤဒုးအီၣ်န့ၣ်နီၤ, က့ၤတုၤအ့စ့ တဲဝဲဒၣ်တဘၣ်အၢဘၣ်သီတဘၣ်တၢ်နီတမံၤ က့ၤဖီအီၣ်က့ၤတ့ၤအီၣ် အီၣ်ဝဲအီဝဲဝံၤမံအိၣ်ဘှံးအိၣ်သါဘှၢဘှၢလံမးန့ၣ်နီၤ, အဒ့ခွါဒီးဟံၣ်ဖိဃီဖိန့ၣ် ဟဲက့ၤတတုၤဒံးဘၣ်နီၤ. ဒီးမ့ၢ်ဘၣ်တၢ်တဲဝဲဒၣ်လၢဖုကၠီပှၢ်တဂၤန့ၣ်နီၤ, ဖုပှၢ်ဒိၣ်ဒုးကွၢ်အီၤတန့ၢ်ဘၣ်နၤ, ဖုပှၢ်ဒိၣ်န့ၣ်ကွၢ်ဝဲဒၣ်ပှၤသူၣ်က့သးပှၢ်ရဲၣ်ဒ်သိးတရၢန့ၣ်နီၤ, အဲၣ်ဒိးမၤသံဝဲဒၣ်တဂၤဝံၤတဂၤန့ၣ်လီၤနီၤ. ဖုပှၢ်ဒိၣ်န့ၣ်ဒုးသ့ၣ်ညါဝဲဒၣ်လၢ ပၢ်ဝဲဒၣ်လၢအသးပူၤန့ၣ် ဆိကမိၣ်ဝဲဒၣ်လၢကၠီပှၢ်တဂၤဒုး အီၣ်ဝဲဒၣ်မ့ၤတခွးလၢအအူလီၤတၢ်တခွးန့ၣ်လံဘျီန့ၣ်နီၤ. ဖဲန့ၣ်ဒုးပှၢ်ဖုပှၢ်ဒိၣ်န့ၣ် သူၣ်မံသးမုာ်နီၤ, ဘၣ်ဆၣ်သနာ်က့ တၢ်တဲဝဲဒၣ်မုၢ်ဆ့ၣ်ထီၣ်အသီတနံၤန့ၣ်နီၤ, ဖုပှၢ်ဒိၣ်အဖိဒိၣ်ခွါတဂၤန့ၣ်ဒုးန့ၣ် ပှၢ်ဟုးဖၢတူၢ်လါထီၣ်လီၤနၤတဘျီန့ၣ် ဟုးဖၢတူၢ်လါထီၣ်တဘျီန့ၣ်နီၤ, ခိၣ်နူာ်တပံတၢ်တပံ မၤသးတဆှါတလ့တဆှါလၢၤဘၣ်နီၤ, မၤက့ၤသးအီမုၢ်အီပီ ငီမုၢ်ငီငါ ထုမုၢ်ထုရူၤ ငီမုၢ်ငီငါနီၤ. တဘျီန့ၣ်ဒုး ပှၢ်နၤ ဟုးဖၢတဖျၢၣ်န့ၣ်ဒုး ဒိၣ်ထီၣ် ဒိၣ်ထီၣ်နီၤ. ဖုပှၢ်ဒိၣ်ဒုး ပှၢ်တဘျီန့ၣ်ဖုးဘၣ်သးလီၤနၤ, မ့ၢ်ဝဲလဲၣ်နၤ, တၢ်ဝဲအံၤဒီးယဆ့ၣ်ဝဲဒၣ်လၢကၠီပှၢ်တဂၤအဂီၢ်ဒီး ဘၣ်ကဒီးလၢယကစၢ်ဖိဒိၣ်ခွါတဂၤဒုး တၢ်တနံၤညါဒုး တၢ်ကီတၢ်ခဲတၢ်ကိၢ်တၢ်ဂီၤဒုး လီၤဘၣ်ယၤလံနၤဧၢ, တၢ်တခါအံၤဒုး တၢ်တခါအံၤဒုး ယကစၢ်ဒၣ်လဲာ်ဒုး ယမၤတန့ၢ်လၢၤဘၣ်. ဘၣ်မနုၤဃိလဲၣ်, ခီဖျိလၢတၢ်သ့တၢ်ဘၣ်ဒီးယၤအိၣ်ခဲလၢာ်လၢယအူလီၤဝဲဒၣ်လၢတၢ်တခါအပူၤအဃိန့ၣ်နီၤ, အစိကမီၤဒုးဆူၣ်ဝဲဒၣ်န့ၣ်လီၤနီၤ. ခီဖျိလၢယကဘၣ်ဘှါလီၤက့ၤဒီး ယကဘၣ်မၤဘျါက့ၤယဖိဒိၣ်တဂၤအဂီၢ်ဒုး ပှၢ်လၢယဂီၢ်ဒုးမ့ၢ်တၢ်ကီတၢ်ခဲလီၤနီၤ. ဒီးတၢ်တဲဝဲဒၣ်ဖဲန့ၣ် ဖုပှၢ်ဒိၣ်ဒုး ပှၢ် တုၤမ့ၢ်လၢအဖိဒိၣ်ခွါန့ၣ် လဲၤအီၣ်ဘၣ်ဝဲဒၣ်လၢတၢ်အီၣ်တခါလၢ တၢ်အီၣ်တခွးလၢအအူလီၤဝဲတခွးန့ၣ်နီၤ, အဖိဒိၣ်ခွါန့ၣ် တူၢ်ဝဲတကဲလၢၤဘၣ်ဒီး အဖိဒိၣ်ခွါန့ၣ်နီၤ မ့ၢ်ဘၣ်တဲလၢအဖုၣ်န့ၣ် အဖိဒိၣ်ခွါန့ၣ်သံဒၣ်လဲာ်နီၤ. အဖိဒိၣ်ခွါန့ၣ်သံလီၤ. ပှၢ်ဖုပှၢ်ဒိၣ်ဒုး သးတမုာ်တၢ်ဘၣ်တခါန့ၣ်ဒုးနီၤ, တၢ်ဖိဒိၣ်ခွါန့ၣ်န့ၣ် အဲၣ်ဝဲဒိၣ်က့နီၤ. တၢ်ဘၣ်မနုၤဃိလဲၣ်န့ၣ်န့ၣ် မ့ၢ်ဘၣ်တဲန့ၣ်နီၤ ဖုပှၢ်ဒိၣ်န့ၣ် ဆိကမိၣ်ဝဲဒၣ်နၤ, ကူၣ်သံလၢကၠီပှၢ်တဂၤဒီး ဟဲသံလၢယဖိဒိၣ်ခွါတဂၤအံၤဒုးန့ၣ်နီၤ, တၢ်တခါဒုးတူၢ်တသ့လၢၤဘၣ်နီၤ. ဘၣ်ဃးလၢကၠီပှၢ်တဂၤဒုး ယကဘၣ်မၤသံအီၤလီၤနၤ တဘျီညါအံၤဒုး ဖဲန့ၣ်စးထီၣ်ဖဲလီၤန့ၣ် ဖုပှၢ်ဒိၣ်န့ၣ်နီၤ, ကူၣ်မၤသံဝဲဒၣ်ဖုကၠီပှၢ်ဟံၣ်ဖိဃီဖိန့ၣ်လီၤ. စးထီၣ်ဖဲန့ၣ် ဒီးဘၣ်တနံၤန့ၣ် တၢ်တဲဝဲဒၣ်လၢကၠီပှၢ်န့ၣ်နီၤ, ဖုကၠီပှၢ် အဒ့ခွါဒီးဟံၣ်ဖိဃီဖိသ့ၣ်တဖၣ်န့ၣ်နီၤ, တၢ်တဲဝဲဒၣ်စးထီၣ်ဖဲမီၤန့ၣ် ဖုပှၢ်ဒိၣ်န့ၣ် စးထီၣ်အူဝဲလိၢ်ဝဲန့ၣ်လီၤ. ပှၢ်ဖုပှၢ်ဒိၣ်န့ၣ်ဒုး သူၣ်တဂ့ၤသးတဝါလၢၤဘၣ်တဘျီညါန့ၣ်, မၤသံကူၣ်မၤသံဝဲဒၣ်ဖုကၠီပှၢ်အဒ့ခွါဒီးဟံၣ်ဖိဃီဖိန့ၣ် တုၤဒၣ်လဲာ်လၢတဲဝဲဒၣ် ဖုကၠီပှၢ်အဒ့ခွါဟံၣ်ဖိဃီဖိန့ၣ်နီၤ, ဆိးက့ဆါဘီထီၣ်နီၤ, မ့ၢ်ဘၣ်တဲမၤတပ့ၢ်မၤတပီလၢၤဘၣ်ဒီး ဟုးဖၢဒိၣ်ထီၣ်တနီၤဒိၣ်ထီၣ်တဲဝဲ, တနီၤန့ၣ်ဒုး ဒ်သိးပှၤမၤသးဒ်သိးပှၤတပံလၢၤဘၣ်နီၤ, ခိၣ်နူာ်တပှဲၤတၢ်တပှဲၤ, ဒီးမ့ၢ်ဘၣ်တဲန့ၣ် ဖုကၠီပှၢ်န့ၣ်ဒုး ဖဲတၢ်သ့အိၣ်ဒီးဒုးဂုာ်ကျဲးစၢးမၤနာ်က့နီၤ, မၤဝဲတန့ၢ်လၢၤဘၣ်နၤ, အဟံၣ်ဖိဃီဖိတဒူၣ်န့ၣ်ဒီးအိၣ်ဆူၣ်အိၣ်ချ့ဒီးကၢ်လီၤနၤ ဖုကၠီပှၢ်ဆိကမိၣ်ဝဲ, အလါ ပှၤကဘၣ်မၤတၢ်တဂၤဒုး တမ့ၢ်ပှၤဂုၤပှၤဘၣ်ဂၤဘၣ်နီၤ, ကဘၣ်မ့ၢ်ဒၣ်ဖုပှၢ်ဒိၣ်န့ၣ်လီၤနၤ. ဖုကၠီပှၢ်ဒုးသ့ၣ်ညါဝဲတဘျီဃီလၢကဘၣ်မ့ၢ်ဒၣ်ဖုပှၢ်ဒိၣ်န့ၣ်လီၤနီၤ. စးထီၣ်မလီၤန့ၣ် ဖုပှၢ်ဒိၣ်န့ၣ် ကူၣ်ဝဲဒၣ်ဖုကၠီပှၢ်ဟံၣ်ဖိဃီဖိ အဒ့ခွါဟံၣ်ဖိဃီဖိန့ၣ်နီၤ တုၤဒၣ်လဲာ်လၢ ဖုကၠီပှၢ်အဒ့ခွါဟံၣ်ဖိဃီဖိတဒူၣ်န့ၣ်နီၤ, သံဝဲဒၣ်တနံၤတဂၤ, တနံၤတဂၤ, တနံၤတဂၤ, လွံၢ်နံၤလီၤဒီး တဲဝဲဒၣ် ဖုကၠီပှၢ်အဒ့ခွါနာ်က့သံလီၤနီၤ. တချုးလၢဖုကၠီပှၢ်အဒ့ခွါသံတဘၣ်န့ၣ် အဒ့ခွါတဂၤန့ၣ် ကွၢ်ထီၣ်ဝဲဒၣ်ဖုကၠီပှၢ်မဲာ် တဲဝဲဒၣ် ကၠီဧၢနီၤ, ပှၤဟဲပှၤမၤသံပှၤတခါဒုး တမ့ၢ်ပှၤဂုၤပှၤဂၤဘၣ်နီၤ, ကမ့ၢ်ဒၣ်ဖုပှၢ်ဒိၣ်န့ၣ်လီၤ. ဘၣ်မနုၤဃိလဲၣ်န့ၣ် ဘၣ်တနံၤန့ၣ်နီၤ ဖဲပှၤတ့သးဖျီသးအနံၤန့ၣ်နီၤ, ယလဲၤန့ၣ်နီၤ, ဖုပှၢ်ဒိၣ်န့ၣ် ကွၢ်ယၤတဘျးတဘျး မဲာ်သၣ်ချံန့ၣ်နီၤ, အိၣ်ညါဘှဲၣ်ဝါ ဘှဲၣ်ဝါတကးဒံးဘၣ်န့ၣ်နီၤ, ဒ်သိးန့ၣ် နဲၣ်စုနဲၣ်ခီၣ်ယၤတၢ်ဒီးတဲယၤနီၤ, ပလီၢ်နသးနီၤ, အတၢ်တဲသးလၢ နၤဒီးနဟံၣ်ဖိဃီဖိန့ၣ် ပလီၢ်နသးနီၤ, တယံာ်ဘၣ်ဒုးနကထံၣ်ဘၣ်နီၤ. ဘၣ်တဲကၠီပှၢ်န့ၣ်နီၤ, ဖုကၠီပှၢ်န့ၣ် တုၤမ့ၢ်လၢအဒ့ခွါတချုးသံတဲထီၣ်ကန့ၣ် ဒုးဘၣ်ဘျီန့ၣ် အဝဲန့ၣ်ဒုးပှၢ်တူၢ်ဘၣ်လံနီၤ. ဖုပှၢ်ဒိၣ်တဂၤဒုးဘၣ်မနုၤဃိလဲၣ်နီၤ, ဘၣ်မၤသံညီလၢယဒ့ခွါဟံၣ်ဖိဃီဖိဒီး ယဒ့ခွါဟံၣ်ဖိဃီဖိ ယဟံၣ်ဖိဃီဖိန့ၣ်နီၤ, ယဲဒၣ်အံၤ တမ့ၢ်လၢယမၤအၢမၤသီကီးပှၤကညီတၢ်နီတမံၤဘၣ်. ယကမူၤကမၣ်ဒၣ်လဲာ်တအိၣ်ဘၣ်, ယတဆိၣ်ယတထု ယကမၤအၢမၤသီဘၣ်ပှၤကညီန့ၣ် တအိၣ်နီတဘျီနီတမံၤဘၣ်နီၤ. ဖဲန့ၣ်ဘျီန့ၣ် တၢ်တဲဝဲဒၣ်လၢ ကၠီပှၢ်န့ၣ်နီၤ, အဝဲန့ၣ်တူၢ်ဘၣ်ဝဲဒၣ်သးတမုာ်လၢၤဘၣ်နီၤ. တဘျီန့ၣ်ဒုး ခူၣ်လီၤဝဲဒၣ် အဒ့ခွါသ့ၣ် အဒ့ခွါဟံၣ်ဖိဃီဖိသ့ၣ်န့ၣ်နီၤ, ခူၣ်လီၤမၤဘံးမၤဘၢဝံၤလီၤန့ၣ် ဘၣ်တနံၤန့ၣ် ဖုကၠီပှၢ်န့ၣ် ဟဲက့ၤလၢသဝီပူၤနီၤ. တၢ်ဖုကၠီပှၢ်န့ၣ် သုးဟီၣ်ခိၣ်သ့နီၤပှၤန့ၣ်, မ့ၢ်ဘၣ်တအဲၣ်ဒိးလဲၤတၢ်လီၢ်ဖးယံာ်လၢပှၤကဘၣ်လဲၤမံခံသီသၢသီကျဲန့ၣ် သုးဟီၣ်ခိၣ်တနံၤဃီန့ၣ် ဖျိးတုၤလီၤနီၤ. ဖဲန့ၣ်ဆၢကတီၢ်န့ၣ်န့ၣ် ဖုကၠီပှၢ်န့ၣ် လဲၤဟးလၢသဝီပူၤန့ၣ်, တုၤမ့ၢ်လၢလဲၤဃီၤတုၤလၢသဝီဘျီန့ၣ်နီၤ, အဝဲန့ၣ် ကွၢ်ဝဲဒၣ်ဖုပှၢ်ဒိၣ်တဂၤန့ၣ် ဒုးပှၢ်ပှၤတဂၤအံၤဒုး တနံၤညါန့ၣ်ဒုးလီၤဆီနီၤ. ထံၣ်ထီၣ်ဝဲဒၣ်ကၠီပှၢ်တဂၤန့ၣ်နီၤ တကွၢ်မဲာ်လၢၤဘၣ်, ကၢထီၣ်ခံန့ၣ် က့ၤဒၣ်ရဲၣ်ဆူအဟံၣ်အဃီန့ၣ်လီၤနီၤ. ဖဲန့ၣ်ဒုးကၠီပှၢ်န့ၣ် အဝဲန့ၣ်လဲၤဝဲဒၣ်ဆူသဝီသးပှၢ်န့ၣ် တဲဘၣ်သဝီသးပှၢ်နီၤ, သကိးဧၢနီၤ, ဖဲသဝီတဖျၢၣ်အပူၤန့ၣ်နီၤ, ပှၤလၢယကွၢ်တန့ၢ်ဘၣ်ဒီး နီၤဘၣ်ယမဲာ်ယနါန့ၣ် ပှၤအိၣ်တဂၤနၤ, နဲနကဆိကမိၣ်စၢၤယၤဒ်လဲၣ်နီၤ. ဖုကၠီပှၢ်န့ၣ် လဲၤတဲဘၣ်သဝီသးပှၢ်န့ၣ်, ဒီးသဝီသးပှၢ်တဲအီၤဒုး ပှၤကညီလၢနီၤမဲာ်နီၤနါဒုး အိၣ်ဝဲဒၣ်ဖုပှၢ်ဒိၣ်န့ၣ် ဖုကၠီပှၢ်တဲအီၤ တဲဘၣ်ဝဲဒၣ်သဝီသးပှၢ်န့ၣ် ဒီးပှၤဂုၤအဂၤဒုးအိၣ်ဧါနၤ, အိၣ်ဝဲဒၣ်ဖုပှၢ်ဒိၣ်တဂၤအံၤလီၤနၤ. ပှၢ်ဖုပှၢ်ဒိၣ်တဂၤဒုး ယကဘၣ်ကျဲၤဝံၤလီၤ. ဖုကၠီပှၢ်န့ၣ် တဲဘၣ်သဝီသးပှၢ်န့ၣ်, ယမ့ၢ်တကျဲၤဘၣ်ဒုးတညီဘၣ်, ဘၣ်မနုၤဃိလဲၣ် ပှၤတဂၤအံၤန့ၣ် အိၣ်ဖဲသဝီပူၤန့ၣ် မၤနၢၤအီၣ်ဃီၣ်ဒူဖိသဝီဖိတကးဒံးဘၣ်န့ၣ်နီၤ. ကွၢ်ပှၤကညီမုၢ်မုၢ်န့ၣ် မၤသံပှၤကညီထုထုလီၤ. အဃိန့ၣ် အစုတသုၣ်ခီၣ်တသုၣ် အသးတသုၣ်လၢကမၤသံပှၤကညီဘၣ်န့ၣ် မ့ၢ်ပှၤတဂၤမ့ၢ်အၢဒိးန့ၢ်ဒံးဆၣ်ဖိကီၢ်ဖိဃီလဲၣ်နီၤ. အဘိကတၢၢ်လီၤလၢယဒ့ခွါဒီးဟံၣ်ဖိဃီဖိန့ၣ်နီၤ, ဖုပှၢ်ဒိၣ်ယါဒ်န့ၣ်သံဒီဒၢးနီၤ. ဝ့ၢ်သဝီသးပှၢ်န့ၣ်ဖုးဘၣ်သးတဘျီဃီနီၤ. မ့ၢ်ဧါ, ကၠီပှၢ် နၢ်န့ၣ်မ့ၢ်ဧါနၤ, ဖုကၠီပှၢ်မ့ၢ်ဧါနၢ်န့ၣ်. ဖဲလီၤန့ၣ် ဖုကၠီပှၢ်န့ၣ် တဲဘၣ်သဝီသးပှၢ်န့ၣ် မ့ၢ်လီၤ, သဝီသးပှၢ်ဧၢ, တမ့ၢ်လၢယတဲအူတဲဖျံးနၤဘၣ်, တၢ်နီၢ်ကီၢ်န့ၣ်လီၤ. ပှၢ်ဖဲန့ၣ်ဘျီဒီး သဝီသးပှၢ်န့ၣ် သူၣ်တမုာ်သးတမုာ်စၢၤဝဲဒၣ်ကၠီပှၢ်ဘၣ်နီၤ. ဖဲလီၤန့ၣ် ဖုကၠီပှၢ်န့ၣ် တဲဘၣ်သဝီသးပှၢ်တၢ်အံၤဝံၤဘျီန့ၣ် ဖုကၠီပှၢ်န့ၣ် ကၢထီၣ်ခံနီၤ က့ၤဃီၤဆူသဝီချၢန့ၣ် သုးဟီၣ်ခိၣ်ဖြးကနးနီၤ, က့ၤတုၤလၢအဒၢးအလီၢ်လၢအဒဲအိၣ်တၢ်လီၢ်န့ၣ်လီၤ. တုၤမ့ၢ်လၢက့ၤအဝဲသုးဟီၣ်ခိၣ်တၢ်လီၢ်တၢ်ကျဲဖဲန့ၣ်န့ၣ် ဘၣ်ဒီးဝဲဒၣ်တတီၤဃီဒီးလၢဖုပှၢ်ဒိၣ်န့ၣ်နီၤ, အလဲၤခူၣ်လီၤဝဲဒၣ် အဒ်သိးအစ့ကတံၤသၢကတံၤတၢ်လီၢ်န့ၣ်န့ၣ်, လဲၤခူၣ်လီၤဒီးတၢ်လီၢ်တတီၤဃီ ကျဲတတီၤဃီလၢ မ့ၢ်ဘၣ်တဲဖုကၠီပှၢ်သုးဟီၣ်ခိၣ်ကျဲတၢ်လီၢ်တတီၤန့ၣ် ဖဲမ့ၢ်ဒီးမ့ၢ်ဘၣ်တဲလၢဖုပှၢ်ဒိၣ်န့ၣ်နီၤ အိၣ်ဝဲဒၣ်ဖဲသဝီပူၤန့ၣ် တမုာ်အါလၢၤဘၣ်တဘျီန့ၣ်, ဆ့ၣ်ဝဲဒၣ်လၢခီဖျိလၢမၤသံဝဲဒၣ်ဖုကၠီပှၢ်ဟံၣ်ဖိဃီဖိတကးဒံးဘၣ်န့ၣ်နီၤ, အိၣ်ဝဲဒၣ်ဖဲသဝီတဖျၢၣ်န့ၣ်အပူၤန့ၣ် မၤနၢၤအီၣ်ဃီၣ်ဒူဖိသဝီဖိအဃိန့ၣ်, ဖုပှၢ်ဒိၣ်န့ၣ် ကကၢထီၣ်ခံဒီးဟံၣ်ဖိဃီဖိန့ၣ် ကလဲၤအိၣ်လဲၤဆိးဝဲဒၣ်လၢတၢ်လီၢ်တၢ်ကျဲလၢအဂၤန့ၣ်လီၤ. ဖဲလၢတချုးလၢကလဲၤအိၣ်လဲၤဆိးလၢတၢ်လီၢ်တၢ်ကျဲလၢအဂၤဒံးဘၣ်န့ၣ်, အခူၣ်လီၤဃာ်ဝဲဒၣ်အစ့သၢကတံၤန့ၣ်န့ၣ်, လၢကလဲၤခူၣ်ထီၣ်က့ၤဝဲဒီး ကဟးကၠီဝဲဒၣ် ကလဲၤကၠီဝဲဒၣ်ဆူတၢ်လီၢ်အဂၤန့ၣ်လီၤ. ဘၣ်ဆၣ်သနာ်က့နီၤ, တုၤမ့ၢ်လၢလဲၤခူၣ် အကလဲၤခူၣ်ထီၣ်က့ၤဝဲဒၣ်စ့လၢအပၢ်ပနီၣ်အလီၢ်သ့ၣ်တဖၣ်န့ၣ်နီၤ, မ့ၢ်ဘၣ်တဲဖဲန့ၣ်န့ၣ် တၢ်ဖုကၠီပှၢ်န့ၣ် အဝဲဒၣ်သုးဝဲဒၣ်သုးဟီၣ်ခိၣ်သ့မး အသုးဟီၣ်ခိၣ်သ့န့ၣ် သုးတၢ်လၢဟီၣ်ခိၣ်န့ၣ် နသုးအီၤဘျီန့ၣ် နမ့ၢ်ပာ်ထူ နပာ်စ့ နမ့ၢ်ပာ်တၢ်လီၢ်တၢ်ကျဲ ဖဲတၢ်လီၢ်တၢ်ကျဲဖဲန့ၣ် နမ့ၢ်လဲၤခူၣ်လီၤဘၣ်ဖုးတၢ်တမံၤဂ့ၤတမံၤဂ့ၤဒုနီၤ, လွဲၤဖျိဖးယံၤလီၤနီၤ. ဖဲန့ၣ်ဘျီဒီး မ့ၢ်ဘၣ်တဲဖုပှၢ်ဒိၣ်န့ၣ် လဲၤခူၣ်က့ၤဝဲဒၣ်စ့သၢကတံၤန့ၣ် ခူၣ်လီၤဝဲဒီးဘၣ်တဘၢလီၤဒီး ခူၣ်ပာ်သ့ဒီနံၤန့ၣ်နီၤ, ဘၢပှၤကညီခံစိၤသၢစိၤလံန့ၣ်နီၤ တထံၣ်ဝဲဒၣ်အစ့သၢကတံၤန့ၣ်လၢၤဘၣ်နီၤ. တဘျီန့ၣ်ဒုး ဖုပှၢ်ဒိၣ်န့ၣ်ဒုးဆိကမိၣ်ထီၣ်ဝဲနီၤ, စ့သၢကတံၤဒီး ယဟဲခူၣ်လီၤဖဲအံၤ ယဟဲခူၣ်လီၤဘၣ်ဘၢလီၤဖဲအံၤဒီး မ့ၢ်လဲၤက့ၤဖဲလဲၣ်တၢ်တခါအံၤဒုး ဖုပှၢ်ဒိၣ်တဘျီန့ၣ်ဒုး ဆိကမိၣ်ဒၣ်လၢပှၤဟုၣ်ဒၣ်လံနီၤ. တဘျီန့ၣ် စးထီၣ်ဟဲက့ၤလီၤန့ၣ်နီၤ ဖုပှၢ်ဒိၣ်န့ၣ် ပှ့ၤထီၣ်တၢ်သူၣ်ပှ့ၤထီၣ်သးပှ့ၤထီၣ်တၢ်ကိးပာ်သူညါလၢသဝီတဖျၢၣ်နၢ်ပူၤန့ၣ်နီၤ, တလီၤဆီဒီးကဆီကိးကသ့ၣ်ကိးကဆီကိးဘၣ်နီၤ, ကိးပသူညါန့ၣ် သီၣ်ဟၢဟါဟၢဟါန့ၣ် ဖုပှၢ်ဒိၣ်ဒီးပှ့ၤထီၣ်လံနီၤ, စ့သၢကတံၤညါဒီး လီၤမၢ်ညီသၢကတံၤလၢစ့ညၣ်သၢကတံၤဒုး, အလၤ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  လီၤမၢ်သ့ဝဲလဲၣ်နီၤ. ဖုပှၢ်ဒိၣ်စးထီၣ်ဟဲက့ၤဘျီန့ၣ် ထိၣ်ကွၢ်ဒွးကွၢ်အူကွၢ်လိာ်ကွၢ် စးလၢလၢတၢ်သ့တၢ်ဘၣ်အိၣ်ဒီးန့ၣ် မၤကွၢ်ဝဲခဲလၢာ်နီၤ. မၤဝဲတဖျါနီတမံၤဘၣ် လၢပှၤကဟဲဟံးတၢ် ပှၤကဟဲဘုးဝဲဒၣ် ပှၤကဟဲခူၣ်တၢ်န့ၣ်, စးကွၢ်ဝဲကလုာ်ကလုာ်န့ၣ် တပၢၢ်ထီၣ်ဘၣ်နီၤ. ဘၣ်ဆၣ်သနာ်က့န့ၣ် တၢ်တဲဝဲဒၣ်လၢ ဘၣ်ဃးလၢဖုပှၢ်ဒိၣ်န့ၣ် သ့ၣ်ညါဝဲဒၣ်လၢ ကၠီပှၢ်န့ၣ်ဒုး ဘၣ်တဘျီန့ၣ် ကၠီပှၢ်န့ၣ်နီၤ, ဖုပှၢ်ဒိၣ်ထံၣ်ချုးဒၣ်လၢကၠီပှၢ်န့ၣ် ဟးလၢဟီၣ်ခိၣ်လိၤန့ၣ် ချ့ယုၢ်နၤနီၤ. ဒ်သိးန့ၣ် ဖျါတဘျီန့ၣ် ဖျိဖးယံၤကဒၢပ့ၤလီၤနီၤ. ဖဲန့ၣ်န့ၣ် ဖုပှၢ်ဒိၣ်န့ၣ် သ့ၣ်ညါဝဲဒၣ်လၢကၠီပှၢ်န့ၣ် မ့ၢ်ပှၤတဂၤလၢ သုးဟီၣ်ခိၣ်သ့အဃိန့ၣ်နီၤ, တဘျီန့ၣ်ဖုပှၢ်ဒိၣ်ဒွးဝဲဘၣ်လံနီၤ. ခီဖျိလၢကၠီပှၢ်တဂၤအဃိန့ၣ် ယစ့သၢကတံၤန့ၣ် လီၤမၢ်န့ၣ်လီၤနီၤ. ဖဲန့ၣ်ဒုး ဖုပှၢ်ဒိၣ်န့ၣ်ဒုး တဘျီန့ၣ်ဒုး တၢ်သူၣ်အၢသးခံးသ့ၣ်တဖၣ်န့ၣ်ဒုး နကွၢ်န့ၣ်နီၤ, အဝါတစဲး အဝါတလီၤကၠီဘၣ်တအိၣ်လၢၤဘၣ်တဲဝဲ, အိၣ်ညါသူဆီအံၤန့ၣ် လၢအသးပူၤန့ၣ်, ကမၤသံဝဲဒၣ်ဖုကၠီပှၢ်န့ၣ်န့ၣ်, ထုးထီၣ်ဃဲဖးဒိၣ်တဘ့ၣ်တဲဝဲ, ဖုပှၢ်ဒိၣ်န့ၣ်, ထုးထီၣ်ဃဲဖးဒိၣ်တဘ့ၣ်တကးဒံးဘၣ်န့ၣ်နီၤ, ထုးထီၣ်ဝဲဒၣ်စ့ၢ်ကီးဒီးအကျိဒီးအဝၣ်သ့ၣ်တဖၣ်န့ၣ်တဲဝဲ တဘျီညါန့ၣ်ဒုးန့ၣ်နီၤ, စးထီၣ်ရိးထီၣ်တၢ်အူတၢ်ပီတၢ်လိၣ်သ့ၣ်တဖၣ်န့ၣ် လၢကယါတၢ်ဖုကၠီပှၢ်အဂီၢ်န့ၣ်, မ့မ့ၢ်လၢဖုကၠီပှၢ်နာ်က့ဒီး အဝဲတၢ်တီလၢကဟဲမၤသံဝဲဒၣ်ဖုပှၢ်ဒိၣ်အဂီၢ်အံၤလီၤနီၤ, တၢ်တနံၤညါန့ၣ်, ခံဂၤန့ၣ်ဒုး စးထီၣ်ဖဲန့ၣ်ဒုး ဆ့ၣ်လီၤသးလၢကယါလိာ်သးလီၤနီၤ. ဖုပှၢ်ဒိၣ်န့ၣ် တၢ်တီဒိၣ်ဒိၣ်မုၢ်မုၢ်လၢကမၤသံဝဲဒၣ်ဖုကၠီပှၢ်အံၤလီၤ. ဖုကၠီပှၢ်န့ၣ် တၢ်တီလၢကမၤသံဝဲဒၣ်ဖုပှၢ်ဒိၣ်အံၤလီၤနီၤ. ခံဂၤန့ၣ်ဒုး တဂၤလၢတၢ်တီတဂၤလၢတၢ်ကူၣ်သံလီၤ. စးထီၣ်ဖဲန့ၣ်န့ၣ် လၢကျဲန့ၣ် တိၢ်ကီၢ်လိာ်သးလီၤတဲဝဲ. ဖုပှၢ်ဒိၣ်လဲၤလၢကျဲန့ၣ်နီၤ, လၢကလဲၤမၤသံဝဲဒၣ်ဖုကၠီပှၢ်အဂီၢ်န့ၣ်, တိၢ်ကီၢ်လိာ်ညီဝဲဒၣ်ဖုကၠီပှၢ်န့ၣ်, တိၢ်ကီၢ်လၢကျဲဘျီန့ၣ် တဲဝဲဒၣ်နီၤ ကွၢ်ဖဲသဲးကျိးဖးလဲၢ်တဘ့ၣ်အပူၤန့ၣ် ဖုကၠီပှၢ်ဒီးဖုပှၢ်ဒိၣ်ခံဂၤန့ၣ် ယါလီၤနၤ, ကျီလိာ်သးဖဲန့ၣ်နီၤ. ဘၣ်ဃးလၢဖုပှၢ်ဒိၣ်န့ၣ် ကအူဝဲဒၣ်ဖုကၠီပှၢ်န့ၣ် အူဝဲတန့ၢ်ဘၣ်, ကလိၣ်ဝဲဒၣ်ဖုကၠီပှၢ်န့ၣ် လိၣ်ဝဲတန့ၢ်ဘၣ် တၢ်တဲဝဲဒၣ်. တၢ်လၢဖုကၠီပှၢ်တၢ်န့ၣ် နမၤလီၤကလံၤကလံၤ မ့ၢ်အဝဲဒၣ်န့ၣ်ဒုး နမၤတနၢၤဘၣ် တၢ်တဲဝဲဒၣ်. စးထီၣ်ဖဲန့ၣ် ကၠီပှၢ်ဒီးဖုပှၢ်ဒိၣ်ခံဂၤန့ၣ် ယါလံနၤ တဲဝဲဒၣ် သဲးကျိးပူၤန့ၣ်, သဲးဖိန့ၢ်သိးစုမုၢ်ခီၣ်နၢစုဒုၣ်ခီၣ်ဒုၣ်န့ၣ်နီၤ ကၢ်ညီပြးပြးပြးန့ၣ် ယါလိာ်သးဒီးဖုကၠီပှၢ်န့ၣ် ဖဲလီၤန့ၣ် ကျီလိာ်သးခံဂၤန့ၣ်လီၤနၤ, ကျီ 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 ကျီနၤ. ဖဲန့ၣ်ဖုပှၢ်ဒိၣ်ကျီဒၣ်ဖုကၠီပှၢ်န့ၣ်နီၤ အစုဒ့န့ၣ် ဟဲသွံၣ်ထီၣ်တစဲးနၤ တဲဝဲ. ပှၢ်ကၠီပှၢ်ဒွးနၤ, ယကျီလီၤယသးမး တသွံၣ်ထီၣ်နီတဘျီဒီး တနုာ်နီတဘျီလၢ လၢဖုပှၢ်ဒိၣ်တဂၤကျီဘၣ်ယၤဒီးသွံၣ်ထီၣ်ညီတစဲးခါဒုး, ပှၤဒုးဖးဆူနၤ. အလါ ဟီၣ်ခိၣ်လဲၣ်နၤ, ဖုကၠီပှၢ်ဒွးဝဲ, နကျီယၤဒုးနုာ်ဒီး, ယကျီနၤတနုာ်သ့ဝဲလဲၣ်နၤ. ဖုကၠီပှၢ်န့ၣ်ဒွးနၤအလါ, နသးပှၢ်ဒိးန့ၢ်ယၤတစဲးဒုး, ဖုပှၢ်ဒိၣ်နၤအံၤ နသးပှၢ်ဒိးန့ၢ်ယၤတစဲးဒုး နဂံၢ်ဒုးကစၢ်န့ၢ်ယၤတစဲးနၤ. ဖုကၠီပှၢ်န့ၣ်ဒုး ကျီကျီဘီဘီဝါဃီန့ၣ် ဖီၣ်တံၢ်ဝဲဒၣ်ဒီးဖုပှၢ်ဒိၣ်န့ၣ်လီၤနၤ. ဖီၣ်တံၢ်ဝဲထံထံ ကျီဝဲထံထံ ဖီၣ်တံၢ်ဝဲတုၤမ့ၢ်လၢဖီၣ်ဝဲန့ၢ်ကနိဝဲဒၣ်ဖုပှၢ်ဒိၣ်န့ၣ်န့ၢ်ဘျီန့ၣ်နီၤ ဖုပှၢ်ဒိၣ်န့ၣ်ရ့းလီၤထၢနီၤဖဲန့ၣ်. တုၤမ့ၢ်လၢဖုပှၢ်ဒိၣ်ရ့းလီၤထၢဘျီန့ၣ် တၢ်တဲဝဲဒၣ်လၢဖုကၠီပှၢ်န့ၣ်နီၤ, ဒွးဝဲနၤအံၤဒုးန့ၣ်, ယကျီနၤတနုာ်ဘၣ်ဒုးန့ၣ်နီၤ, ထံဖိကျိယွၤလီၤအသီၣ်ကရ့ကရ့ရ့တကျိဖဲတၢ်ကပၤဝဲန့ၣ်နီၤ, ယကစၢၢ်လီၤနၤဖဲ ထ ထံတိၢ်လိၣ်ပူၤဖဲ ယကစုၣ်လီၤဒုးယူၤနၤထံဒီနံၤထံၣ်နၤ, ဒုးယူၤနၤထံဒီနံၤဒုန့ၣ် တုၤလၢမုၢ်ဟါဒုန့ၣ်ကသံနၤ, တၢ်တဲဝဲဒၣ်လၢဖုပှၢ်ဒိၣ်န့ၣ်နီၤ, ပှၢ်လီၤဘှံးအံၤလီၤလၢကျီလၢကျါန့ၣ်နီၤ, မၤဝဲဒၣ်ဖုကၠီပှၢ်တနၢၤဘၣ်နၤ, အဂံၢ်ဒု မ့ၢ်ဘၣ်တဲမ့မ့ၢ်လၢအတၢ်သ့တၢ်ဘၣ်တၢ်ပံတၢ်ကျၢၤဒီး ဖုကၠီပှၢ်န့ၣ်မၤအီၤတန့ၢ်ဘၣ် ဘၣ်ဃးလၢတၢ်ပံတၢ်ကျၢၤတကပၤန့ၣ် ဘၣ်ဆၣ်သနာ်က့နီၤ, ဖုကၠီပှၢ်န့ၣ်နီၤ, တုၤမ့ၢ်လၢကဝီၤတံၢ်ဖီၣ်တံၢ်ကနိတံၢ်ဝဲဒၣ်ဖုပှၢ်ဒိၣ်တုၤလၢအန့ၢ်ဘျီန့ၣ်, လဲၤကနိတဝံၢ်ဝဲဒၣ်တုၤလၢထံကျိပူၤ တဲဝဲဒၣ်ထံဖိကျိဖိန့ၣ်, ဖဲတၢ်ကပၤန့ၣ် အိၣ်စ့ၢ်ကီးဒီးကွံဖိတဖျၢၣ်နီၤ, ထံတိၢ်လိၣ်ကွံဖိဖဲန့ၣ်တဖျၢၣ်ဘျီဒီး မ့ၢ်ဘၣ်တဲ ဖုကၠီပှၢ်န့ၣ် ကနိလီၤဝဲဒၣ်ဖုပှၢ်ဒိၣ်န့ၣ် လီၤဝဲဒၣ်လၢကွံပူၤန့ၣ်, ဖဲလီၤဒီးဖုကၠီပှၢ်န့ၣ် ဒုးယိၤဝဲဒၣ်ဖုပှၢ်ဒိၣ်ထံန့ၣ်နီၤ, ဒုးယိၤဝဲဒၣ်နၤ တဲဝဲဒၣ် မုၢ်ထူၣ်ဒီးဆၢကတီၢ်န့ၣ် အဝဲသ့ၣ်န့ၣ် စးထီၣ်ဒုးယိၤလီၤဝဲဒၣ်ဖုပှၢ်ဒိၣ်ထံလီၤ ကၠီပှၢ်န့ၣ်, ကၠီပှၢ်ဆီၣ်လီၤဝဲဒၣ်ဖုပှၢ်ဒိၣ်န့ၣ် လၢအခိၣ်လၢထံကျါန့ၣ် ပှၢ်လၢအဝဲတဂၤနာ်က့တတၢ်လၢထံကျါန့ၣ် ဒီးကိးမးကိးအံၤလဲၣ်နၤ, အီထံမးအီထံဒီးကိးမးကိးအံၤလီၤလၢကျီလၢကျါန့ၣ် ကိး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 တုၤလၢသးပ့ၤနီၣ်ဘၣ်သးန့ၣ်, ပှၢ်သးပ့ၤနီၣ်ဘၣ်သးနာ်က့နီၤ တၢ်တဲဝဲဒၣ်လၢအသွံၣ်အထံသ့ၣ်တဖၣ်န့ၣ် လဲၤဒံးဝဲဒၣ်လီၤ တၢ်လၢဖုပှၢ်ဒိၣ်န့ၣ်, နီၢ်နီၢ်ကီၢ်ကီၢ်န့ၣ်န့ၣ် အမိၢ်ပှၢ်န့ၣ်သံလံနီၤ, တၢ်တဲဝဲဒၣ်လၢဖုပှၢ်ဒိၣ်န့ၣ်, အမိၢ်ပှၢ်ဒုးသံလံနီၤ, ဘၣ်ဆၣ်သနာ်က့ တၢ်တဲဝဲဒၣ် အသွံၣ်အထံအဘ့ၣ်အကုန့ၣ် ကဲကုဒုလီၤနီၤ, ဒီးတုၤမ့ၢ်လၢဖုပှၢ်ဒိၣ်အသံဘျီန့ၣ်နီၤ, မ့ၢ်ဘၣ်တဲဖုကၠီပှၢ်န့ၣ် တဲဘၣ်ဒူဖိသဝီဖိဒီး တဲဘၣ်ဝဲဒၣ်ဖုပှၢ်ဒိၣ်အဟံၣ်ဖိဃီဖိကျါန့ၣ်, အါ နပၢ်ဒုးသံလံနီၤ, တကးဒံးဘၣ်ဖုပှၢ်ဒိၣ်န့ၣ်ဒုးသံလံ, သဝီသးပှၢ်န့ၣ် ဘိးဘၣ်သ့ၣ်ညါလီၤလီၤဒီး မ့ၢ်ဘၣ်တဲပှၤလဲၤတဝံထီၣ်ဝဲဒၣ်ဖုပှၢ်ဒိၣ်အကၠိၣ်န့ၣ်နီၤ, ပှၤဟဲက့ၤပာ်လၢဖုပှၢ်ဒိၣ်အဟံၣ်န့ၣ် ပှၤဟဲက့ၤပာ်လၢအဟံၣ်ပူၤဘျီန့ၣ်နီၤ မ့ၢ်ဘၣ်တဲအဖိအလံၤရၢၢ်န့ၣ်ဒုး တဟီၣ်နီတဂၤတဲဝဲ, ဘၣ်မနုၤဃိလဲၣ်န့ၣ်နီၤ, ဖုပှၢ်ဒိၣ်ဟံၣ်ဖိဃီဖိန့ၣ် အမဲာ်ကိၢ်နါဂီၤဒိၣ်မးလၢ အဝဲဘၣ်ဃးလၢဖုပှၢ်ဒိၣ်အအိၣ်မူအဃိန့ၣ်နီၤ, ဟးဃ့ပှၤကျိၣ် ဟးဃ့ပှၤစ့မ့ၢ်န့ၢ်ဘၣ်န့ၣ်နီၤ မၤသံမၤဝီပှၤကူပှၤကညီ ဟးအူသံဟးလိၣ်သံပှၤကညီနီၤ, တၢ်တဲဝဲဒၣ်လၢဖုပှၢ်ဒိၣ်ဟံၣ်ဖိဃီဖိန့ၣ် တုၤမ့ၢ်လၢ အပၢ်ဖုပှၢ်ဒိၣ်န့ၣ်သံဘျီနီၤ အဖိမုၣ်ဖိခွါသ့ၣ်တဖၣ်န့ၣ်ဒုး သူၣ်ခုသးခုနီၤ တကးဒံးဘၣ်န့ၣ် အဟံၣ်ဖိဃီဖိန့ၣ်နီၤ ဃ့ဝံသးစူၤက့ၤဝဲဒၣ်ပှၤဒူဖိသဝီဖိလၢ အပၢ်န့ၣ်မ့ၢ်ပှၤလၢဟးမၤတၢ်ကန့ၣ်ကန့ၣ်နီၤ, ပှၤဒူဖိသဝီဖိကိးဒ်နီၢ်ဂၤဒဲးန့ၣ်နီၤ တဲဝဲဒၣ်လၢ ဘၣ်ဃးလၢ သုဝဲသ့ၣ်န့ၣ်နီၤ သုကဲအဖိအဃိန့ၣ်နီၤ, သုဝဲသ့ၣ်န့ၣ်ဒုး ပတသူၣ်က့ၣ်သးကါသုဘၣ်နီၤ, ပှၤလၢပသူၣ်က့ၣ်သးကါလၢပကွၢ်တမုာ်ဘၣ်န့ၣ် မ့ၢ်ဒၣ်နပၢ်ဖုပှၢ်ဒိၣ်န့ၣ်လီၤနီၤ. စးထီၣ်ဖဲလီၤန့ၣ် ဖုပှၢ်ဒိၣ်ဟံၣ်ဖိဃီဖိသ့ၣ်တဖၣ်န့ၣ်နီၤ ဃ့ဝံသးစူၤက့ၤဒူဖိသဝီဖိသ့ၣ်တဖၣ်န့ၣ် ပှီၤပှီၤနီၤ. မ့ၢ်တဲဖုပှၢ်ဒိၣ်ဟံၣ်ဖိဃီဖိတကျါန့ၣ် မ့ၢ်ပှၤလၢသူၣ်ဂ့ၤသးဝါလီၤ. ပှၤအၢပှၤသီန့ၣ်မ့ၢ်ဒၣ်ဖုပှၢ်ဒိၣ်တဂၤန့ၣ်လီၤနီၤ. ဒီးမ့ၢ်ဘၣ်တဲပှၤဆီၣ်သီန့ၣ်နီၤ ပှၤဆီၣ်သီတသီ ခံသီသၢသီနီၤ, တၢ်လၢခိခိၣ်ကစၢၢ်ကျါန့ၣ် တၢ်ကိၢ် တၢ်ခုၣ်တၢ်ကဘၣ်သ့ၣ်အိၣ်စှၤလီၤနီၤ, အါတက့ၢ်လၢတၢ်ကိၢ်လီၤနီၤ. ပှၤကညီမ့ၢ်သံန့ၣ် အါတက့ၢ် ပှၤသံဝံၤမုၢ်ဆ့ၣ်ထီၣ်ပှၤလဲၤခူၣ်လီၤလီၤ. ပှၤပာ်ယံၤပှၤပာ်တဘူၣ်ဘၣ်နီၤ. ဘၣ်ဆၣ်သနာ်က့နီၤ တၢ်တဲဝဲဒၣ်လၢဖုပှၢ်ဒိၣ်တဂၤန့ၣ်နီၤ, အသံနာ်က့န့ၣ် တၢ်တဲဝဲဒၣ်အိၣ်ညါကဲကုဒု တသီဝံၤတသီ တသီဝံၤတသီအိၣ်ကဲကုဒုနီၤ. ဒ်သိးအသွံၣ်အထံသ့ၣ်တဖၣ်န့ၣ်လဲၤတၢ်နီၤ, လီၤဂာ်ဒ်သိးလၢပှၤကူပှၤကညီတသံဘၣ်လီၤနီၤ, ပိၢ်စၢ်န့ၣ် ဘၣ်ဆၣ်သနာ်က့ဒုတနီၣ်သးလၢၤဘၣ်နီၤ. ဖဲန့ၣ်ကၠီပှၢ်န့ၣ်ဆိကမိၣ်နၤ ပှၤသံအဂၤပှဲၤအံၤန့ၣ်နီၤ, စးထီၣ်လၢယအိၣ်ဖျဲၣ်လီၤတုၤလၢယသးပှၢ်တမီၢ်အံၤန့ၣ်, ပှၤသံအဂၤပှဲၤန့ၣ် တလီၤ ပှၤလီၤဂာ်ဒ်သိးဖုပှၢ်ဒိၣ်တဂၤတအိၣ်နီတဂၤဘၣ်နၤ. ဖဲန့ၣ်ကၠီပှၢ်ဒီးဃ့တၢ်ခွဲးတၢ်ယာ်လၢသဝီသးပှၢ်န့ၣ် တဲဝဲဒၣ်သဝီသးပှၢ်နီၤ, ဖုပှၢ်ဒိၣ်တဂၤအံၤဒုးလီၤဆီနၤ, ပှၤတၢ်သံနာ်က့နီၤ အိၣ်ကဲကုဒုနၤ, အတနၢအုၣ်တနၢဖုးနီတစဲးဒံးဘၣ်, ဒီးအဖိအလံၤမ့ၢ်ပာ်ဒီးကတိၢ်ဒံးလၢနွံလၢနွံလၢလါညါနီၤ. အဃိန့ၣ်ဒုး နကဟ့ၣ်ယၤတၢ်ခွဲးတၢ်ယာ်လၢယကကွၢ်ဝဲဒၣ်ဖုပှၢ်ဒိၣ်တဂၤအမိၢ်ပှၢ်က့ၢ်ဂီၤတစဲးဧါနီၤ. သဝီသးပှၢ်န့ၣ်ကွၢ်လီၤဝဲဒၣ်ကၠီပှၢ်မဲာ်တဲဒီးခွါဒီး, အလါ, နတၢ်ခွဲးတၢ်ယာ်အိၣ်လီၤမးလဲၣ်, နကဲမံၤကိးဝဲပှၢ်လၢသဝီတဖျၢၣ်အပူၤလီၤဒီး, နသူၣ်ပှၢ်နသးပှၢ်ဒိၣ်န့ၢ်ယၤဒံးဒီး, နတၢ်ခွဲးတၢ်ယာ်အိၣ်လီၤနီၤ. ဖဲန့ၣ်ဒုးကၠီပှၢ်န့ၣ်ဘ့ၣ်လီၤဝဲဒၣ် ဖုပှၢ်ဒိၣ်အကူအသိးန့ၣ်, ကွၢ်ဝဲဃဲဃဲနီၤ, တဲဝဲဒၣ်လၢ အဝဲကၠီပှၢ်န့ၣ် ကွၢ်ဝဲဒၣ်လၢဖုပှၢ်ဒိၣ်အချၢဃံန့ၣ်နီၤ အိၣ်ဝဲဒၣ်ဒီးလၢၢ်တဖျၢၣ်န့ၣ် တဲဝဲဒၣ်, လၢၢ်တဖျၢၣ်န့ၣ်ဟိးထဲး, ထဲး, ထဲးနီၤ. တုၤမ့ၢ်လၢကၠီပှၢ်န့ၣ်ထံၣ်ဝဲဒၣ်လၢဖုပှၢ်ဒိၣ်ချၢဃံအိၣ်ဒီးလၢၢ်တဖျၢၣ်ဟိးထဲးထဲးဘျီန့ၣ်နီၤ, ဖုကၠီပှၢ်ဒီးဒွးဒီး, ပ ပှၤဒုးအလိၤကဲယီၢ်ကဲဒုးကမ့ၢ်ဒၣ်လၢၢ်တဖျၢၣ်အံၤလီၤနီၤ. ဖဲလီၤန့ၣ် ဖုကၠီပှၢ်န့ၣ်နီၤ, အဝဲန့ၣ်ထုးထီၣ်အဒီဖိတဘ့ၣ်န့ၣ်ဃဲနီၤ. ထုးထီၣ်ဒီဖိတဘ့ၣ်န့ၣ်ဃဲလီၤန့ၣ် ခွဲးထီၣ်ဝဲဒၣ်လၢၢ်တဖျၢၣ်န့ၣ် ပှၢ်တၢ်တဲဝဲဒၣ်လၢဖုပှၢ်ဒိၣ်အဘ့ၣ်န့ၣ်နီၤ မၤလံတက့ၢ်န့ၣ်နီၤ ကိးဒီးတနုာ်လၢၤဘၣ်နီၤ. ကိးမးကိး ကိးမးကိး ကိးမးကိးနၤ, အလါတဘၢဘၢန့ၣ်ဟီနၤ, ဖုကၠီပှၢ်ဒွးဝဲနၤ, နဘ့ၣ်နကုၢ်ဒီးဖးမးတဘၢဘၢဒ်မ့ၢ်ဝဲလဲၣ်နၤ. ဖဲန့ၣ်ဘျီဒုန့ၣ် ကၠီပှၢ်န့ၣ်နီၤ, ဒီးအဒီတဘ့ၣ်န့ၣ်နီၤ, ဆဲးလီၤဝဲကၠီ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 နီၤ တဲဝဲဒၣ်နီၤ ဖုကၠီပှၢ်န့ၣ် ဆဲးလီၤပှၤဘ့ၣ် ဆဲးကိးဝဲဒၣ်ပှၤဘ့ၣ်ခီခီန့ၣ် စးထီၣ်ပဒိးတၢ်ခီခီလီၤနၤ. ဖုကၠီပှၢ်န့ၣ်တဲဝဲဒၣ်နီၤ, ဖုပှၢ်ဒိၣ်ဧၢ, ခီဖျိလၢနအၢနသီဒိၣ်တလၢအဃိန့ၣ်ဒီး ယမၤသံနၤလီၤ တမ့ၢ်လၢအဂုၤအဂၤဘၣ်နီၤ. နမၤသံယပုၢ်ဟံၣ်ဖိဃီဖိဒီတဒူၣ်ညါ, တကးဒံးဘၣ်န့ၣ်နီၤ နမၤအၢမၤသီဘၣ်ပှၤဂုၤပှၤဂၤ နဟးမၤသံဘၣ်ပှၤကညီလၢအဂုၤအဂၤန့ၣ်ဒီဒူၣ်ဒံးနီၤ. နသံန့ၣ်သံမုၢ်မုၢ်ဟီ, ဒီးနဘ့ၣ်နကုၢ်လၢယကိးတန့ၢ်ဘၣ်တခါအံၤန့ၣ်, အလါ, မ်ယကိးကနုာ်ဒၣ်ဝဲထံၣ်နၤ, နတၢ်လဲၤအိၣ်န့ၣ်လဲၤကွံာ်န့ၣ် မၤစိမၤဘျါမၤဘံဘူ မၤပက့ၤဝဲဒၣ်ပှၤဒူဖိသဝီဖိနီတဂၤလၢၤတဂ့ၤ, နတၢ်လဲၤအိၣ်န့ၣ်လဲၤကွံာ်နီၤ. ဖဲန့ၣ်ဝံၤဘျီန့ၣ် ကၠီပှၢ်န့ၣ်နီၤ တုၤမ့ၢ်လၢတဲယါဘျီန့ၣ် အကိးလီၤညီဝဲဖရဲန့ၣ်နီၤ တဲဝဲ, လၢၢ်တဖျၢၣ်န့ၣ် လီၤတဲာ်ညါကျီလၢဖုဒါခိၣ်န့ၣ်, လၢၢ်တဖျၢၣ်န့ၣ် အိၣ်ညါဂီၤတုၤကနၤနီၤ လၢၢ်ဖိတဖျၢၣ်န့ၣ် တဒိၣ်ဘၣ်တဲဝဲ, ကန့ၢ်သိးစုဆၣ်ခံန့ၣ် ကန့ၢ်သိးစုဆၣ်ခိၣ်န့ၣ်နီၤ တဒိၣ်ဘၣ်တဲဝဲ, ဒီးတဆံးတဒိၣ်ယံၤဘၣ်ဒီး နကွၢ်သ့လၢၢ်ဖိတဖျၢၣ်န့ၣ် ဂီၤကၠီကနၤနီၤ, အိၣ်ညါဂီၤတုၤကနၤလၢၢ်ဖိတဖျၢၣ်န့ၣ်. ဖဲလီၤန့ၣ် ဖုပှၢ်ဒိၣ်ဖီၣ်ထီၣ်လၢၢ်ဖိတဖျၢၣ်န့ၣ်ဃဲဘျီန့ၣ်န့ၣ်, လၢဖုပှၢ်ဒိၣ်ဖီၣ်ထီၣ်လၢၢ်ဖိတဖျၢၣ်န့ၣ် ဃဲၤဆွံနုာ်ဝဲဒၣ်လၢဆ့ကၤထၢၣ်ပူၤဘျီန့ၣ်နီၤ, တဲဝဲဒၣ်လၢဘၣ်ဃးလၢဖုပှၢ်ဒိၣ်တဂၤန့ၣ် နၢအုၣ်ထီၣ်တဘျီဃီလီၤ တဘျီန့ၣ် နၢအုၣ်ထီၣ်တခါန့ၣ်ဒုး တမ့ၢ်လၢနၢအုၣ်ဖိနၢအုၣ်ကဲဘၣ်နီၤ. ပှၤဒူဖိသဝီဖိဒၣ်လဲာ်န့ၣ်နီၤ အိၣ်တပ့ၢ်အိၣ်တပီနီတဂၤလၢၤဘၣ်. ကၢထီၣ်ခံန့ၣ်နီၤ ကၠီဒီးထီနညဲး ကၢ်တကၢ်သ့ၣ်တဖၣ်န့ၣ် အီၣ်ကၢ်တကၢ်မးတဝံၣ်လၢၤဘၣ်. ကၢလီၤကၢ်တကၢ်နီၤ လူဝံၣ်ထံမုၢ်ထံချီ တခွ့လီၤလၢဒၢးခီၣ်ထံးပီပီနီၤ. ဖဲလီၤန့ၣ် ကၠီပှၢ်တဲဘၣ်ဒူဖိသဝီဖိန့ၣ်နီၤ, အဃိန့ၣ်ဒုးတနံၤညါဒုး ခဲခဲလီၤ, တနံၤညါအံၤလီၤ, ပကဘၣ်လဲၤပာ်လီၤလီၤ ဖုပှၢ်ဒိၣ်ဝဲဒုး, ပမ့ၢ်တလဲၤပာ်လီၤဝဲဒုးတညီဘၣ်နီၤ, ပှၤအံၤဒုး နအိၣ်နနၢနမၤတပ့ၢ်လၢၤဘၣ်. စးထီၣ်မးလီၤ သဝီသးပှၢ်ဟ့ၣ်လီၤတၢ်ကလုၢ်လၢ လဲၤပာ်လီၤလီၤ, တၢ်ပှၤလဲၤခူၣ်န့ၢ်ဃာ်ပူၤဖးယံာ်လံဒီး, ဖဲလီၤန့ၣ် ပှၤလဲၤပာ်လီၤဝဲဒၣ်ဖုပှၢ်ဒိၣ်န့ၣ်နီၤ. စးထီၣ်ဖဲလီၤန့ၣ် ဖုပှၢ်ဒိၣ်န့ၣ်ဒုး အတၢ်အိၣ်မူကတၢၢ်တၢ်ဖဲန့ၣ်လီၤနီၤ. အဟံၣ်ဖိဃီဖိတဒူၣ်န့ၣ်နီၤ အိၣ်တ့ၢ်လၢလီၢ်ခံန့ၣ်ဒုး မ့ၢ်ဘၣ်တဲန့ၣ်နီၤ, မ့ၢ်ပှၤသ့ၣ်တဖၣ်လၢ မၤကစၢ်အီၣ်ကစုဒီးခုၣ်ယုၢ်မုာ်ပၢၤလီၤနီၤ အဝဲသ့ၣ်တဖၣ်န့ၣ်, ဒီးပှၤအဲၣ်ဘၣ်ကွံဘၣ်က့ၤအဟံၣ်ဖိဃီဖိတဒူၣ်န့ၣ်ပီပီနီၤ. ဒီးဖဲန့ၣ်ဘျီန့ၣ် မ့ၢ်ဘၣ်တဲဒူဖိသဝီဖိသ့ၣ်တဖၣ်န့ၣ် စံးဘျုးစံးဖှိၣ်ဝဲဒၣ်ဖုကၠီပှၢ်န့ၣ်ပီပီနီၤ. ပှၤတဲဒီးဖုဧၢဒီး ခီဖျိလၢနဃိန့ၣ်နီၤ, ပဝဲဒူဖိသဝီဖိ မ့ၢ်ဘၣ်တဲန့ၣ်နီၤ ပဒူသဝီတဖျၢၣ်ဒုး ကမုာ်ကခုၣ်ထီၣ်က့ၤလီၤ. တၢ်ခုၣ်လီၤတၢ်ကဘၣ်လီၤက့ၤကီတကဲးနီၤ, အဃိန့ၣ်ဒုး တၢ်ဘျုးတၢ်ဖှိၣ်လီၤ ကၠီပှၢ်ဧၢ. ပှၤအါဒံအါဂၤန့ၣ် စံးဘျုးစံးဖှိၣ်ဝဲဒၣ်ဖုကၠီပှၢ်န့ၣ်, တၢ်တဲဝဲဒၣ်လၢဖုပှၢ်ဒိၣ်ဟံၣ်ဖိဃီဖိနာ်က့ စံးဘျုးစံးဖှိၣ်ဝဲဒၣ်ဖုကၠီပှၢ်လၢအမၤသံဝဲဒၣ်ဖုပှၢ်ဒိၣ်န့ၣ်လီၤနီၤ. ဘၣ်တဲလၢလီၢ်ခံဘျီန့ၣ် သဝီတဖျၢၣ်န့ၣ်အပူၤန့ၣ် ပှၤဟဲအိၣ်အါထီၣ်အါထီၣ်နီၤ. ဒီးတၢ်တဲသဝီတဖျၢၣ်န့ၣ်အပူၤန့ၣ် တၢ်လီၢ်ပဲၢ်နၤတဲဝဲ, တၢ်လီၢ်ဒီးပၢၤ, ဒီးမ့ၢ်ဘၣ်တဲထံကျိထံကွၢ်ဒီးဂ့ၤ, တၢ်လီၢ်တၢ်ကျဲဒီးမုာ်နီၤ. အဃိန့ၣ် ပှၤဟဲအိၣ်အါထီၣ်အါထီၣ်နီၤ. မ့ၢ်ဘၣ်တဲဖဲန့ၣ် ဖုကၠီပှၢ်န့ၣ် အဝဲန့ၣ်လၢအစ့ၢ်ပူၤန့ၣ် အိၣ်ဒၣ်တၢ်နီၤ သးပှၢ်ဖးဒိၣ်လံ မ့ၢ်ဘၣ်တဲန့ၣ်, အဝဲအိၣ်လၢအစ့ၢ်ပူၤန့ၣ်နီၤ. ဆိကမိၣ်ထီၣ်ဝဲနၤအလါ, ဖုပှၢ်ဒိၣ်တဂၤအံၤ တဲယၤလၢသးစ့သၢကတံၤလီၤမၢ်အလီၢ်န့ၣ်ဒုး, ယကဘၣ်ကူၣ်ထီၣ်ဒီး ယကဘၣ်ဃုက့ၤကွၢ်ထံၣ်နၤ. မ့ၢ်တဲလၢလီၢ်ခံဘျီန့ၣ် ဖုကၠီပှၢ်န့ၣ်နီၤ, ဖဲအဝဲလဲၤသုးဝ့ၢ်ဝီၤဟီၣ်ခိၣ်အလီၢ်န့ၣ် တၢ်တဲဝဲဒၣ် အဝဲလဲၤကွၢ်ထံဝဲဒၣ်န့ၣ်, လဲၤကွၢ်ထံဝဲအါနၤ လၢတၢ်ကပၤန့ၣ်နီၤ ထံၣ်နီၢ်ကီၢ်ဝဲဒၣ် စ့အိၣ်ဝဲဒၣ်ဖဲန့ၣ်သၢကတံၤနီၢ်ကီၢ်နၤ ဖဲအသုးထီၣ်သုးလီၤဟီၣ်ခိၣ်အလီၢ်န့ၣ်, ထံၣ်နီၢ်ကီၢ်ဝဲဒၣ်စ့သၢကတံၤနၤနီၤ ဖဲတၢ်ကပၤဖဲန့ၣ်. ဖဲန့ၣ်ဘျီဒီး မ့ၢ်ဘၣ်တဲလၢဖုကၠီပှၢ်န့ၣ် လဲၤဟ့ၣ်လီၤဝဲဒၣ်စ့သၢကတံၤန့ၣ်ဆူ တဲဝဲဒၣ်ဖုပှၢ်ဒိၣ်အဟံၣ်ဖိဃီဖိန့ၣ်လီၤနီၤ. ဖဲလီၤဒီး တုၤမ့ၢ်လၢဖုပှၢ်ဒိၣ်အဟံၣ်ဖိဃီဖိန့ၣ် န့ၢ်ထီၣ်ဘၣ်စ့သၢကတံၤဘျီန့ၣ်, တဲဘၣ်ကၠီပှၢ်န့ၣ် ကၠီပှၢ်ဧၢ ဖုကၠီပှၢ်ဧၢနီၤ နဲဒၣ်န့ၣ်, စ့သၢကတံၤန့ၣ် ဘၣ်မနုၤအဃိလၢနဟဲဟ့ၣ်ပှၤလဲၣ်နီၤ. ဟံးအီၤန့ၣ်နီၤ တဘၣ်ဟ့ၣ်က့ၤပှၤတဂ့ၤ, စ့သၢကတံၤန့ၣ် အဝဲဒၣ်ပှၤဒုးပတလီၤကီဘၣ်နီၤ. မ့ၢ်တဲဖဲန့ၣ်ဘျီန့ၣ် ဖုပှၢ်ဒိၣ်န့ၣ် ဟ့ၣ်လီၤဝဲဒၣ်ဆိဟံၣ်ဖိဃီဖိန့ၣ်ဒီး ဟံၣ်ဖိဃီဖိသ့ၣ်တဖၣ်န့ၣ် ဟဲလီၤက့ၤဆူပှၤကူပှၤကညီပှၤဖှီၣ်ဖိယာ်ဖိ ပှၤဒံအဂၤအိၣ်န့ၣ် မ့ၢ်ဘၣ်တဲဖဲလီၤန့ၣ် ဖုကၠီပှၢ်န့ၣ်နီၤ အဝဲဒၣ်န့ၣ် လုၢ်အီၣ်တၢ်သးသမူလၢကွၢ်အီၣ်အစ့န့ၣ်လီၤနီၤ. ဒီးတၢ်တဲဝဲဒၣ်ဖဲသဝီတဖျၢၣ်န့ၣ်အပူၤနာ်က့န့ၣ် ပှၤသးစၢ်ဖိအိၣ်တဂၤန့ၣ်, ပှၤသးစၢ်ဖိဒုးအိၣ်ဒီဒူၣ်နီၤ, နာ်က့န့ၣ် အလီၤဆီအိၣ်တဂၤန့ၣ်, အမံၤဝဲဒၣ်လၢဖးအူဘျဲန့ၣ်. တၢ်လၢဖးအူဘျဲတၢ်န့ၣ် အကၢၣ်ဒိၣ်မးတဲဝဲဒၣ်, ကၢၣ်ယုၢ်ကနၤန့ၣ်, အမိၢ်မၢအီၤတန့ၢ်, အပၢ်မၢအီၤတန့ၢ်, ပှၤမၢအီၤတန့ၢ်, ပှၤမၢအီၤတန့ၢ်နီတဂၤဘၣ်တဲဝဲဒၣ်. ဒီးမ့ၢ်ဘၣ်တဲဖးအူဘျဲတၢ်န့ၣ်ဒုး ပှၢ်နၤ, အဝဲန့ၣ်အခုကလဲၣ်န့ၣ် မ့ၢ်နၢ်ဟူဝဲဒၣ်လၢပှၤမ့ၢ်အီၣ်မူးအီၣ်ပှဲၤ, ပှၤမ့ၢ်ကံၢ်စုကွဲကလၤ, ပှၤမ့ၢ်မၤတၢ်ဘူၣ်တၢ်တီၢ်န့ၣ်နီၤ, ပှၤမ့ၢ်အီၣ်တၢ်အီတၢ်န့ၣ် အဝဲန့ၣ်ပၢၢ်ထီၣ်ဆိမးမးလီၤ. ပှၢ်တၢ်လၢဖးအူဘျဲတၢ်န့ၣ် ဒီးသဝီန့ၣ် ပှၤသ့ၣ်ညါလၢဖးအူဘျဲ, ဖးအူဘျဲ, ဖးကၢၣ်ဖးအူဘျဲ ပှၤကိးလၢဖးအူဘျဲန့ၣ်, ပှၤသ့ၣ်ညါကိးဒံးနီၢ်ဂၤဒဲး, တကးဒံးဘၣ်န့ၣ်နီၤ, မ့ၢ်ဘၣ်တဲပှၤမ့ၢ်ဖျီသးဖးယံၤဖးစၢၢ် ပှၤမ့ၢ်အီၣ်တၢ်ဖးယံၤဖးစၢၢ်နာ်က့န့ၣ် ဝဲလဲၤကဲလီၤ. မ့မ့ၢ်လီၤလၢအဟံၣ်ပူၤဃီပူၤ လဲၤဒၢၣ်အီထံဒၢၣ်အီနိ ဖဲးအီၣ်ဃုာ်ဖဲးအီၣ်သံၣ်န့ၣ်ဒုးနီၤ, ပှၢ် မၤစၢၤအမိၢ်အပၢ်တၢ်တမုာ်နီတမံၤဘၣ်နၤ. ဒီးဖဲန့ၣ်ဘျီန့ၣ်နီၤ ကၠီပှၢ်တၢ်ဆိကမိၣ်ထီၣ်ဝဲနၤ, ဖးအူဘျဲတဂၤအံၤ ပှၢ် ပှၤတဂၤအစံးတမျိုးအံၤနီၤ, ဟးဒုးခုမးဝဲ, မ့ၢ်ဘၣ်ဃးလၢဟး ပှၤဒူပှၤသဝီဖးယံၤဖးယံၤန့ၣ် ဟးဝဲကဲ, လဲၤအီၣ်ဘၣ်တၢ်အီၣ်တၢ်အီဝံၤန့ၣ် ဟဲက့ၤန့ၣ် မ့ၢ်ဘၣ်တဲဖးယံၤနာ်က့ လဲၤဝဲကဲ လဲၤအီၣ်ဝဲကဲ, ပှၤတဂၤခုလၢကျီလၢကျါတမံၤနၤ. ဖဲလၢန့ၣ် ဖုကၠီပှၢ်ဘၣ်တနံၤန့ၣ် ဟဲဝဲဒၣ်ဆူဖးအူဘျဲအမိၢ်အပၢ်အိၣ်န့ၣ် တဲဘၣ်ဝဲဒၣ်ဖးအူဘျဲအမိၢ်အပၢ်န့ၣ်, အါလါ, တၢ်ဖိဒိၣ်မုၣ်တၢ်ဖိဒိၣ်ခွါဧၢနီၤ, ဒီးလံၤခွါဖးအူဘျဲတၢ်လဲၤဖဲလဲၣ်နီၤ. ပှၢ်ဖးအူဘျဲအမိၢ်အပၢ်စးထီၣ်ရိးထီၣ်ပသ့ၣ်တၢ်ဆိၣ်သ့ၣ်တဖၣ်န့ၣ် တဲဝဲဒၣ်, ဘၣ်ဃးလၢဖးအူဘျဲတၢ်ဒုး လဲၤသံလဲၤဘီက့ၤမုၢ် လဲၤတယူၤလဲၤဖံးဘၣ်ဟးသံဟးတယူၤသံဟးသံလီၤလိာ်သံအဖိတၢ်န့ၣ်ဒုး လဲၤက့ၤဖဲလဲၣ်လဲၤက့ၤဖဲလဲၣ်ဒုးတသ့ၣ်ညါလၢၤဘၣ်. လီၤမၢ်လၢဂီၤလၢသီဒီးလံ လဲၤအီၣ်မ့ၤလၢပှၤဟံၣ်ပှၤဃီဒီးလံအဒုးတသ့ၣ်ညါလၢၤဘၣ်. ဖးအူဘျဲတဂၤဒုး တၢ်ဘျဲဘၣ်ယၤဒ် ဘၣ်ဃးလၢဖးအူဘျဲပှၤကၢၣ်သံတဂၤအံၤဒုး ဘုၣ်အီၤလၢထွံၣ်ဘုၣ်အီၤလၢထိးန့ၣ် အီၣ်ဘၣ်ဘျုးအဖှိၣ်ဒံး, ဘုၣ်ပှၤသ့ၣ်ထွံၣ်လၢမ့ၤထွံၣ်ဘီမဲာ်သၣ်တဒုအံၤဒုး မၤတပ့ၢ်လၢၤဘၣ်နၤ. ဖဲန့ၣ်ဘျီန့ၣ် ဖုကၠီပှၢ်န့ၣ်ကွၢ်လီၤဝဲဒၣ်ဖးအူဘျဲအမိၢ်အပၢ်တဲဝဲဒၣ်နီၤ, အလါ, နဖိခွါဒီးအိၣ်တၢ်ဖးအူဘျဲတဂၤလီၤဒီး တဘၣ်ဆိၣ်တဘၣ်ထုကီးယၤန့ၣ်တဂ့ၤဘၣ်. တၢ်လၢဖိလၢလံၤန့ၣ် ပဆိၣ်အီၤပထုအီၤန့ၣ်တဂ့ၤဘၣ်နီၤ. အဃိန့ၣ် ဖးအူဘျဲတၢ်န့ၣ် လဲၤပျဲအိၣ်ဒီးယၤဒ်နၤ. နမ့ၢ်ဘၣ်သးလၢနလဲၤပျဲအိၣ်ဒီးယၤန့ၣ်နီၤ, ဘၣ်ဃးလၢနဖိခွါတၢ်န့ၣ် ယကကွၢ်ထံဒီးယကကွၢ်သိၣ်န့ၢ်နၤဒ်နၤ. ပှၢ်ဖးအူဘျဲအမိၢ်ပၢ်န့ၣ်နီၤ တုၤမ့ၢ်လၢတဲဝဲဒၣ်ကၠီပှၢ်ဟဲတဲဒၣ်ယၤဘျီန့ၣ် ပှၢ်ဖးအူဘျဲအမိၢ်ပၢ်န့ၣ် သူၣ်ခုသးခု တၢ်တဲဝဲဒၣ်. ဒီးဖဲန့ၣ်ဘျီန့ၣ် ဖုကၠီပှၢ်န့ၣ် အိၣ်ခိးဝဲဒၣ်ဖးအူဘျဲန့ၣ် ခိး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 ဝဲဒၣ် မုၢ်ထူၣ်ထီၣ်ညါယံၤနၤ. မုၢ်ထူၣ်မုၢ်ဘိၣ်ကဃ့ၢ်လီၤဘျီန့ၣ် ဖးအူဘျဲဒၣ်ဟဲက့ၤနီၤ, ဟးအီၣ်မ့ၤလၢပှၤဟံၣ်ဟုးဖၢတူၢ်လါလံနၤ. တၢ်လၢဖးအူဘျဲတၢ်န့ၣ် အဝဲန့ၣ် ဂီၤခီန့ၣ် ဟးဂီၤမး, အါ ဟံၣ်ဖျဲတဖျၢၣ်ကနၢမူလၢတၢ်အီၣ်တၢ်အီ ကနၢမူလၢဆီညၣ် ကနၢမူလၢတၢ်ဝံၣ်တၢ်ဆၢလဲၣ်န့ၣ် ဖးအူဘျဲဟးရီကိးမုၢ်ဂီၤဒဲးလီၤ. ဒီးတၢ်နံၤညါန့ၣ် ဟဲက့ၤလၢဟါလီၤခီန့ၣ် ဟုးဖၢတူၢ်လါအီၣ်ကးကးဝံၤန့ၣ် ဟဲက့ၤနီၤ လဲၤအီၣ်မ့ၤလၢပှၤဟံၣ် လဲၤအီၣ်တၢ်ဝံၣ်တၢ်ဆၢလီၤ. လဲၤအီၣ်ပှၤထိးညၣ်ဆီညၣ်ဝံၤန့ၣ် ဟဲက့ၤလီၤ. ဟဲက့ၤလၢအဟံၣ်ဘျီဒီး ဘၣ်တဲတိၢ်ကီၢ်ဒီးဖုကၠီပှၢ်န့ၣ် ဖုကၠီပှၢ်တဲဝဲဒၣ် ဖးအူဘျဲ, တနံၤညါဒ်နဟးဘျဲလံဧါ. အါ ဖးအူဘျဲတဲ ဟုးဖၢကးလံဧါဖု, အဃိန့ၣ်ဒုးဟဲက့ၤလံနၤ, ဘၣ်ခိးကနၣ်အံၤလၢခဲမုၢ်ဆ့ၣ်လၢဟုးဖၢမ့ၢ်လီၤတကိးခဲမုၢ်ဆ့ၣ်အဂီၢ်လီၤ. ဖးအူဘျဲအမိၢ်ပၢ်လၢလၢပှၢ်တုၤလၢအဖိခွါဟဲက့ၤပၢၢ်ထီၣ်န့ၣ်နီၤ တဲဝဲဒၣ်နီၤ ထွံၣ်လၢမ့ၤဧၢ, နဟဲက့ၤလံဧါနၤ. အဃိန့ၣ်န့ၣ် တနံၤညါအံၤန့ၣ်နီၤ, ဖုကၠီပှၢ်န့ၣ် ဟဲကိးနၤလၢကကိးအိၣ်နၤန့ၣ်လီၤနီၤ. နၤအံၤဒုး နကဘၣ်တိၢ်ကီၢ်ဒီးဖုကၠီပှၢ်လီၤ. မ့ၢ်နတိၢ်ကီၢ်ဒီးဖုကၠီပှၢ်ဒီး နၤအံၤဒုးပှၢ်သူအီၣ်နၤတသ့နီတမံၤလၢၤဘၣ်နၤ. ဖဲလီၤဒီး ပှၢ်တၢ်လၢဖးအူဘျဲန့ၣ် ပျံၤဝဲဒၣ်ဖုကၠီပှၢ်နၤ တၢ်တဲဝဲ နၢ်ဟူလၢဖုကၠီပှၢ်မၤသံဖုပှၢ်ဒိၣ်န့ၣ်ဒၣ်, ပှၢ်ဖးအူဘျဲန့ၣ် ပျံၤတီၢ်လီၤဝဲဒၣ်ဖုကၠီပှၢ်ဖဲ မ့ၢ်ဘၣ်တဲဖဲန့ၣ်လီၤဒီး, အဃိန့ၣ်နီၤ တုၤမ့ၢ်လၢဖးအူဘျဲန့ၣ် ထံၣ်ဒီးဖုကၠီပှၢ်ဒ်ဂီၢ်န့ၣ် ပှၢ်မဲာ်ထီၣ်ဂီၤသွါနၤ. ဖဲလီၤဒီး မ့ၢ်ဘၣ်တဲန့ၣ် ဖုကၠီပှၢ်တဲအီၤနီၤ လံၤခွါဧၢ, လဲၤအိၣ်ဒီးဖုနီၤ, လဲၤအိၣ်ဒီးဖု, လဲၤဖံးလဲၤမၤအီၣ်ဒီးဖုန့ၣ် ဖုနာ်က့မၤတပ့ၢ်ယၤလၢၤဘၣ်အဃိန့ၣ် လဲၤကွၢ်အီၣ်စ့ကွၢ်အီၣ်ပှဲၤဒီးဖုန့ၣ် လဲၤအိၣ်ဒီးဖုလၢဖုဒၢးဖုလီၢ်န့ၣ်. ဘျီန့ၣ် ဖးအူဘျဲဒုးဒၣ် တုၤမ့ၢ်လၢအမိၢ်ပၢ်နီၢ်စံၣ်လီၤဘျီဒီး အဝဲပိာ်ဒီးဖုကၠီပှၢ်ခံန့ၣ်, လဲၤအိၣ်ဝဲဒၣ်ဒီးဖုကၠီပှၢ်တဘျီန့ၣ် စးထီၣ်မ့ၢ်လၢဖးအူဘျဲန့ၣ် လဲၤအိၣ်ဒီးဖုကၠီပှၢ်န့ၣ်နီၤ ခုၣ်တၢ်တဘျီန့ၣ် ဘၣ်မနုၤဃိလၢအခုၣ်လဲၣ်န့ၣ် အဝဲန့ၣ်ပျံၤဝဲဒၣ်ဖုကၠီပှၢ်မး တၢ်တဲဝဲဒၣ် ဖးအူဘျဲန့ၣ် ပျံၤဝဲဒၣ်ဖုကၠီပှၢ်န့ၣ် အ့ၣ်ကတ့ၢ်ကျါဒီး ဖဲန့ၣ်ဘျီန့ၣ် ဖုကၠီပှၢ်မ့ၢ်တဲအီၤ မၤတၢ်န့ၣ် မၤတၢ်န့ၣ် လဲၤဒၢထံဒၢနိ ဆှံဖုဒါ မၤမတၤဒု မၤမတၤဒု ဒီသံမုၢ်ဃိဝါန့ၣ်လီၤ. ပှၢ်ဖးအူဘျဲယါပြးပြးနၤ ချ့ယုၢ်တဲဝဲဒၣ် ဒီးဘၣ်တဟါန့ၣ်နီၤ ဖုကၠီပှၢ်န့ၣ် ကွၢ်လီၤဝဲဒၣ်ပှၤအါဒံအါဂၤန့ၣ်နီၤ, ဖုကၠီပှၢ်န့ၣ် အဲၣ်ဒိးဟ့ၣ်ဝဲဒၣ်တၢ်သ့တၢ်ဘၣ်လၢပှၤအါဂၤအိၣ်န့ၣ် ဘၣ်ဆၣ်သနာ်က့နီၤ, ကွၢ်ဒၣ်လီၤဆီညီဝဲဒၣ်လၢဖးအူဘျဲတဂၤန့ၣ်နီၤ. အဃိန့ၣ်ဒီး ဖုကၠီပှၢ်န့ၣ် တဲဘၣ်ဖးအူဘျဲန့ၣ် တၢ်တဟါန့ၣ်, လံၤခွါဧၢနီၤ, ဖုလဲၤကိးအိၣ်နၤန့ၣ် တမ့ၢ်ဒံးအဂၤဘၣ်, ဖုအဲၣ်ဒိးဟ့ၣ်နၤတၢ်သ့တၢ်ဘၣ်တၢ်ဂ့ၤတၢ်ဝါတမံၤယ့ၢ်မးနီၤ. အဃိန့ၣ်န့ၣ်နီၤ, ဆ့ၣ်နီၤနီၤ, ဆ့ၣ်နီၤ. ပှၢ်ဖးအူဘျဲဒုတဘျီန့ၣ်နီၤ သူၣ်ခုသးခု တခွံလီၤလၢဒၢးခီၣ်ထံးန့ၣ် ကၠိကၠိ စံၣ်ဝ့ၢ်စံၣ်ဝီၤဝဲဒၣ်လၢ မ့ၢ်ဘၣ်တဲဖုကၠီပှၢ်စံၣ်ပျီဖးလဲၢ်ပူၤန့ၣ်, စံၣ်တမှံစံၣ်ကၠီၤကျီၤ စံၣ်တခွ့စံၣ်ခွ့စံၣ်ခွီ ဘျံးယိရှ့ယိနီၣ်ယိန့ၣ်နီၤ, ပှၢ်တၢ်တဲဝဲဒၣ်လၢဖးအူဘျဲန့ၣ် မၤတဂ့ၤ, ကွ့ယိနီၣ်ယိန့ၣ်န့ၢ်လီၤ, ရှ့ယိနီၣ်ယိအန့ၢ်ကၠီလီၤပှၤန့ၣ် အတၢ်သ့တၢ်ဘၣ်အိၣ်ယ့ၣ်နီၤ, လၢကျီလၢကျါန့ၣ် မ့ၢ်ပိာ်ခွါတဂၤလၢ ဖးဒိၣ်ဖးထီတဂၤနီၤ, ဖိသၣ်ခွါလိၣ်ဘိဖိထီၣ်လၢမ့ၢ်ဘၣ်တဲပှၤလၢဒိၣ်တၢ်ဂ့ၤဒိၣ်တၢ်ဝါ ဒိၣ်ပိာ်ခွါလၢအဂ့ၤအဝါတဂၤလီၤ. နမ့ၢ်ကွၢ်လၢမိၢ်ပှၢ်က့ၢ်ဂီၤဒုး ပှၢ်ဒိၣ်ပိာ်ခွါဒုး လီၤအဲၣ်လီၤကွံကၠီဒီးလီၤနီၤ. ဖဲန့ၣ်န့ၣ် တဲဝဲဒၣ်တုၤမ့ၢ်လၢဖုကၠီပှၢ်န့ၣ် ကဟ့ၣ်ဝဲဒၣ်ဖးအူဘျဲတၢ်ဘျီန့ၣ်နီၤ, ဖးအူဘျဲဒုးတၢ်သ့ၣ်ညါဝဲဒၣ်လၢဖုကၠီပှၢ်န့ၣ်နီၤ, မ့ၢ်ပှၤလၢအအိၣ်ဒီးတၢ်သ့တၢ်ဘၣ်အဃိန့ၣ် ဖးအူဘျဲန့ၣ် ဟဲက့ၤလၢဖုကၠီပှၢ်ခီၣ်ထံးန့ၣ် တဲဖုနီၤ, နကဟ့ၣ်ယၤမတၤလဲၣ်နီၤ. ဖဲန့ၣ်ဘျီန့ၣ်နီၤ, ကၠီပှၢ်ဖုကၠီပှၢ်န့ၣ်နီၤ, ပှၢ်အဝဲထုးထီၣ်ဝဲဒၣ်လၢၢ်တဖျၢၣ်ဃီလၢလဲၤကုၢ်ထီၣ်ဝဲဒၣ်လၢ ဖုပှၢ်ဒိၣ်အချၢဃံလၢလၢၢ်ဂီၤဂီၤတဖျၢၣ်န့ၣ် ဖုကၠီပှၢ်န့ၣ် ထုးထီၣ်လၢၢ်တဖျၢၣ်န့ၣ်ဃဲနီၤ, ကွၢ်ထံဝဲဒၣ်လၢၢ်တဖျၢၣ်ဒုးကပီၤညါမျးမျးနီၤ, လၢၢ်တဖျၢၣ်န့ၣ်ဒုးဂီၤတံၢ်ကနၤနီၤ. တၢ်တဲဝဲဒၣ်လၢၢ်တဖျၢၣ်န့ၣ်နီၤ, မ့ၢ်လၢၢ်တဖျၢၣ်လၢလၢၢ်အစှဲနီၤ, မ့ၢ်ဘၣ်တဲတၢ်တမံၤမံၤန့ၣ် တၢ်အစှဲနီၤ. တၢ်လၢတၢ်စှဲန့ၣ်အခီပညီန့ၣ် ဒ်သိးလၢ တၢ်သွံးတန့ၢ်နီတဘျီဘၣ်, ဃ့န့ၢ်တနီၤ အဃ့တန့ၢ်ဘၣ်. နမ့ၢ်ပာ်ဝဲဒၣ် သ့ၣ်လၣ်တဘ့ၣ်နီၤ, သ့ၣ်လၣ်တဘ့ၣ်န့ၣ် နမ့ၢ်လဲၤထဲးထူၣ်ဖျဲး နမ့ၢ်ဒဲးထီၣ်တဲဝဲဒၣ် အဒ့ခီၣ်ထံးနာ်က့နီၤ, နမ့ၢ်ပာ်ဒၣ်ဒီးလၢၢ်တဖျၢၣ်န့ၣ် သ့ၣ်လၣ်တဘ့ၣ်န့ၣ် အလါလီၤနီၤ. နပာ်ဒီနံၣ်ဒီစိၤနာ်က့သ့ၣ်န့ၣ် သ့ၣ်လၣ်တဘ့ၣ်န့ၣ် အလါလီၤ. အခီပညီန့ၣ် တၢ်စှဲနီၤ. ကဲဝဲဒၣ်လၢလၢၢ်တဖျၢၣ်န့ၣ်နာ်က့န့ၣ် ကဲဝဲဒၣ်လၢၢ်တဖျၢၣ်လၢအစှဲနီၤ. အဃိန့ၣ်ဒီး ဖုကၠီပှၢ်န့ၣ် တုၤမ့ၢ်လၢအဝဲန့ၢ်ဘၣ် အဝဲဟံးဝဲဒၣ်လၢၢ်တဖျၢၣ်လၢဖုပှၢ်ဒိၣ်အိၣ်လၢၢ်တဖျၢၣ်န့ၣ်နီၤ. အဃိန့ၣ် ကဆွံနုာ်ဝဲဒၣ်ဆူ တဲဝဲဒၣ်ဖးအူဘျဲအချၢဃံစ့ၢ်ကီးန့ၣ်လီၤ. ဖဲဘျီန့ၣ်နီၤ, ဖုကၠီပှၢ်န့ၣ် တဲဘၣ်ဝဲဒၣ်ဖးအူဘျဲန့ၣ် လံၤခွါဧၢနီၤ, လၢနတၢ်နာ်အဖီခိၣ်လီၤတၢ်ဝဲဒုး, နမ့ၢ်နာ်သပှၢ်ကတၢၢ်ဒုး လၢနဂီၢ်ဒုး နကကဲပှၤတဂၤလၢ အမံၤဒိၣ်တဂၤလီၤဖုတဲ. အဃိန့ၣ်န့ၣ် ဆ့ၣ်နီၤနီၤ. ဖဲန့ၣ်ဖးအူဘျဲဆ့ၣ်နီၤဂီၤကံၣ်လီၤဃဲကနၤဘ့ၣ်လီၤဒီးအဆ့ကၤပျိၢ်ဖးဂီၤတဘ့ၣ်န့ၣ်, ဆ့ၣ်နီၤထၢကနၤ. ဖဲလီၤန့ၣ်နီၤ ဖုကၠီပှၢ်ဒီးထုးဒီးအဒီတဘ့ၣ်ဃဲကနၤ, ကိးလီၤဝဲဒၣ်ဖးအူဘျဲချၢဃံန့ၣ် ကိးဝဲဒၣ်ဘ့ၣ်တစဲးနီၤ, ကိးဝဲဒၣ်ဘ့ၣ်ဃဲကနၤ. ကိးလီၤဖးအူဘျဲဘ့ၣ်ဘျီန့ၣ်နီၤ မ့ၢ်ဘၣ်တဲန့ၣ်လီၤဒီး ဖုကၠီပှၢ်တဲဘၣ်ဖးအူဘျဲန့ၣ် လံၤခွါဆါနီၤ. ဒီးတဆါတဆါယဲၢ် ဘၣ်ဆၣ်နာ်က့ဖးအူဘျဲတဲဝဲဒၣ်ဖုကၠီပှၢ်န့ၣ် တဆါဘၣ်ဖု, တဆါဘၣ် နကမၤဒ်လဲၣ်ဒ်လဲၣ်တလိၣ်ကိၢ်ဘၣ် တဆါဘၣ်. ကိး ကိးဖးလဲၢ် ကိးလီၤဖးထီ တဘျ့းတဘျ့းသ့ၣ်ယကကိးဒၣ်ဝဲတလိၣ်ဘၣ်. ဖဲလီၤန့ၣ် ဖုကၠီပှၢ်တဲဝဲဒၣ်နၤ အါလံၤခွါ, တဒိၣ်ဘၣ်, ဖုမၤလီၤတစဲးလဲၣ် ဘၣ်ကိၢ်ဘၣ်ဂီၤန့ၣ် အလါကိၢ်ဂီၤဘၣ်ဖု, မ့မ့ၢ်လၢနၤဒ်န့ၣ် ကိးလီၤဟဲ, အလါတဘၣ်နီတမံၤဘၣ်. ဖဲဘျီဒီးမ့ၢ်တဲဖုကၠီပှၢ်န့ၣ်နီၤ, အဝဲဆွံနုာ်ဝဲဒၣ်လၢၢ်ဖိတဖျၢၣ်န့ၣ် ဃဲကနၤလၢဖးအူဘျဲအချၢဃံန့ၣ်ကျဲနီၤ, ဆွံနုာ်ဝဲဝံၤလီၤ ပ့ၤတံၢ်နုာ်ဝဲဘံတံၢ် မၤတံၢ်နုာ်ဝဲမူနီၢ်ဝံၤလီၤဒီး မ့ၢ်တဲဖးအူဘျဲန့ၣ်နီၤ, ပှၢ်ပလၢၢ်ဘၣ်ဒ်သိးတဘျီန့ၣ် ခိၣ်ဖှံခံဖှံလီၤလီၤနီၤ. ဖဲန့ၣ်န့ၣ်နီၤ ဖုကၠီပှၢ်န့ၣ် တဲဘၣ်ဖးအူဘျဲန့ၣ် လံၤခွါဧၢနီၤ, ဘၣ်ဃးလၢဖုဟ့ၣ်နၤတၢ်တခါဒုး ဖုတတဲယပှၤဂုၤပှၤဂၤနီတမံၤဘၣ်. နဲနာ်က့န့ၣ်နီၤ နတဘၣ်တဲယပှၤဂုၤပှၤဂၤတၢ်နီတမံၤတဂ့ၤ. တၢ်လၢဖုဟ့ၣ်နၤတၢ်တခါအံၤန့ၣ်နီၤ, ကမ့ၢ်ဝဲဒၣ်တၢ်ထဲးတၢ်တၢ်ဒီးနၤန့ၣ်လီၤ. အဃိန့ၣ်န့ၣ် နန့ၢ်ဘၣ်န့ၣ်လီၤနီၤ. ပှၢ်တဘျီညါန့ၣ်နီၤ, ဖးအူဘျဲဒုန့ၣ် ပှၢ်သူၣ်ခုသးခုညါန့ၣ်နီၤ, တဘျီန့ၣ်ဒုး ပှၢ်ဖးအူဘျဲန့ၣ်နီၤ, အဝဲသ့ၣ်ညါလီၤအသးနၤ, ဘၣ်တနံၤန့ၣ် အဝဲလဲၤကျီဝၣ်နၤနီၤ. လဲၤကျီဝၣ်လီၤဒီးတၢ်လၢဝၣ်န့ၣ်နီၤ ကျီမ့ၢ်တဘၣ်န့ၣ် အဖှဲးသးသ့နီၤ. ဖဲန့ၣ်ဒီးမ့ၢ်ဘၣ်တဲန့ၣ်ဒီး ဖးအူဘျဲန့ၣ် ကျီဝၣ်လီၤဝၣ်ဖှဲးတီတီဝဲဒၣ်သးနါပှၢ်န့ၣ် တဲဝဲဒၣ် ဝၣ်ကၢ်လဲၤသးမး ဝၣ်ကၢ်ဖှဲးသး ဖှဲးထီၣ်ညါသးနါပှၢ်ဒီး တဲဝဲဒၣ်ဖိန့ၣ်နီၤ. ဝ့ၢ် ဖးအူဘျဲကွၢ်လီၤဆ့ကၤတဘ့ၣ်ညါဒီး ဆ့ကၤပျိတဘ့ၣ်ညါခွါဒီး သးနါပှၢ်တလီၤလဲၤဒီး ပှၢ်အဝဲတူၢ်ဘၣ်ဒ်သိး ပှၢ်တဘျီညါဒုး ဖုကၠီပှၢ်ဟ့ၣ်တၢ်တခါဒုးထံဆးလီၤမးလဲၣ်နၤ. ဖဲန့ၣ်ဘျီဒုးန့ၣ် ဖးအူဘျဲဒုးပှၢ်သးခုတၢ်နၤ. ဖးအူဘျဲလဲၤကျီဒီးဝၣ်တဘိနၤ ကျီကျီကျီဝၣ်တဘိဒီး တမ့ၢ်ဒီးဒုးအဂုၤအဂၤ ဝၣ်တဘိဝၣ်လီၤဆဲးထူယါန့ၣ်နၤဧၢနီၤ. ကျီကျီဝၣ်တဘိန့ၣ် ဝၣ်တမ့ၢ်လၢဝၣ်ကျုၢ်ဖးဒိၣ်ယဲဘၣ် တဲဝဲဒၣ်ဝၣ်မံၤယါန့ၣ်မး. ဝၣ်မံၤဖိတဘိဒီးလီၤဆဲးထူန့ၣ် လီၤဆဲးဘၣ်တီတီညီဝဲဒၣ်လၢဖးအူဘျဲအခီၣ်ကံၣ်ဒုၣ်န့ၣ်နီၤ. ခဲညါပၢပၢ ဖးအူဘျဲအခီၣ်ကံၣ်ဒုၣ်န့ၣ်ကၠိန့ၣ်နီၤ. ဖဲန့ၣ်ဖးအူဘျဲန့ၣ် ကွၢ်လၢကံၣ်ဒုၣ်ဒီးတဘၣ်နီတမံၤဒီးဘၣ်နၤ. အလါလါလဲၤလီၤဃဲဒီးတဆါ တဒိၣ်မုၢ်မုၢ်ဒီးလဲၤလီၤဃဲဒီးတနုာ်လဲၤနၤ. ဖဲလီၤဖးအူဘျဲဒုးသ့ၣ်ညါလံနၤ. ဖုကၠီပှၢ်တၢ်ဟ့ၣ်တခါဒုးဂ့ၤလံ. ဖဲန့ၣ်န့ၣ်နီၤ ဟါလီၤခီလီၤန့ၣ် ဖးအူဘျဲလဲၤကျီဆှံဖုဒါ လဲၤကျီဝၣ်ဟဲက့ၤဆှံဖုဒါ ဟဲက့ၤအိၣ်ဘှံးအိၣ်သါလၢဟါလီၤခီန့ၣ် ဟဲက့ၤတဲဘၣ်ဖုကၠီပှၢ်န့ၣ် ဖုဧၢနီၤ ပှၢ်နတၢ်ဟ့ၣ်တခါဒုး တမ့ၢ်တၢ်ယိယိဘၣ်နီၤ. မ့ၢ်တၢ်လၢအဂ့ၤလၢယဂီၢ်န့ၣ်လီၤ. တနံၤညါန့ၣ် ယကတဲနၤဘၣ်ဃးလၢယလဲၤတၢ်တနံၤညါန့ၣ် တၢ်မၤအသးဒီးယၤန့ၣ် ဝၣ်ဖှဲးထီၣ်ယသးနါပှၢ်နာ်က့နီၤ တနုာ်တကွ့နီတစဲးဘၣ်. ဝၣ်မံၤတဘိနာ်က့ လီၤဆဲးထူဘၣ်ယကံၣ်ဒုၣ်န့ၣ်နီၤ တဘၣ်နီတမံၤဘၣ်နၤ. ဒီးတနုာ်နီတစဲးဘၣ်. အဃိန့ၣ်နီၤ ယပလၢၢ်ဘၣ်ဒ်သိးလၢနမၤန့ၢ်ယၤတၢ်တခါဒုး ပှၢ်မ့ၢ်တၢ်လၢ မ့ၢ်တၢ်ဂ့ၤဖးဒိၣ်တခါလၢယဂီၢ်ညါနီၤ. ဖဲလီၤန့ၣ် ကၠီပှၢ်န့ၣ်နီၤ ဖုကၠီပှၢ်န့ၣ် တဲဘၣ်ဒၣ်ဖးအူဘျဲန့ၣ် လံၤခွါဧၢနီၤ တၢ်လၢဖုဟ့ၣ်နၤတၢ်န့ၣ်နီၤ နကဘၣ်ပာ်လုၢ်ပာ်ပှ့ၤက့ၤနီၤ. တကးဒံးဘၣ်တၢ်လၢအရ့ဒိၣ်န့ၣ်နီၤ နတၢ်အိၣ်မူန့ၣ် နကဘၣ်ပာ်လုၢ်ပာ်ပှ့ၤလီၤနတၢ်အိၣ်မူက့ၤနီၤ. ဘၣ်ဃးလၢမုၣ်ကမဲဖိၣ်ဃဲ ပှၤလီၤဒ့လီၤတီၤ ပှၤဘၣ်ဖှီၣ်ဘၣ်နးန့ၣ် နတဘၣ်ဟးမၤနၢၤမၤဃၣ်အီၤတဂ့ၤနီၤ. ဘၣ်ဆၣ် မ့မ့ၢ်ပှၤအၢပှၤသီ ပှၤလၢအမ့ၢ်မၤနၢၤအီၣ်ဃီၣ်နၤန့ၣ် အဝဲန့ၣ်မ့ၢ်ဒၣ်နဆိဒီးနဒုၣ်နဒါလီၤ နကဘၣ်မၤန့ၣ်လီၤ. တိၢ်နီၣ်ဘၣ်ဖုတၢ်ကတိၤဝဲတက့ၢ်နီၤ. ဖဲမ့ၢ်န့ၣ်ဒီး ပှၢ်ဖးအူဘျဲန့ၣ်ဒုး တဲဘၣ်ဖုသးပှၢ်လၢဖုကၠီပှၢ်န့ၣ် ဖုဧၢနီၤ တၢ်ဝဲန့ၣ်ဒုးယသ့ၣ်ညါလီၤနၤ တလိၣ်ကိၢ်တဂ့ၤ. စးထီၣ်ဖဲမ့ၢ်န့ၣ် ဖုကၠီပှၢ်န့ၣ်နီၤ အဝဲဒၣ်သးပှၢ်လံတၢ် တဲဘၣ်ဖးအူဘျဲန့ၣ် ဖးအူဘျဲဧၢနီၤ တုၤမ့ၢ်လၢဖုမ့ၢ်သံန့ၣ်နီၤ ဘၣ်ဃးလၢဖုကတဲနၤ ဖုမ့ၢ်သံန့ၣ် နမ့ၢ်ဟးတလိၣ်ဂ့ၤတလိၣ်ဂ့ၤ ဖုမ့ၢ်သံန့ၣ်နီၤ ဘၣ်ဃးလၢဖုစ့တလီၢ်န့ၣ် ဖုကဟ့ၣ်လီၤက့ၤဆူနအိၣ်နီၤ. အဃိန့ၣ် နမ့ၢ်လဲၤအိၣ်ဖဲလဲၣ်ဖဲလဲၣ် နမ့ၢ်ဟးဖဲလဲၣ်ဖဲလဲၣ်နာ်က့န့ၣ် တဘၣ်သးပ့ၤနီၣ်လၢဖုအဂ့ၢ်အကျိၤတဂ့ၤနီၤ. တကးဒံးဘၣ်ဖဲဖုတၢ်လီၢ်တၢ်ကျဲဖဲန့ၣ် နတဘၣ်သးပ့ၤနီၣ်တဂ့ၤ. ဖဲဝဲဒၣ်လၢဖုစ့တလီၢ်အံၤန့ၣ် မ့ၢ်စ့တလီၢ်လၢအလုၢ်ဒိၣ်ပှ့ၤဆါလီၤ. အဃိန့ၣ် နမ့ၢ်ဟဲက့ၤအိၣ်ဘၣ်ဖဲဒီးနဟံၣ်ဖိဃီဖိန့ၣ်နီၤ နမၤဒီးနအီၣ်လီၤ တဘၣ်ကိၢ်ဘၣ်ဂီၤတဂ့ၤ. ဖဲလီၤဖးအူဘျဲန့ၣ် တဲဘၣ်ဖုကၠီပှၢ်န့ၣ် ဖုဧၢနီၤ မ့ၢ်ကၢ်န့ၣ်ဒုးဒီး ယဆိကမိၣ်သးဒ်ယဲနာ်က့ ယဖိသၣ်ခွါလံနီၤ ယအဲၣ်ဒိးဟးလိာ်ကွဲဟးကသုၣ်ကသီဟ့နီၤ. ဖဲလီၤန့ၣ်နီၤ ဖုကၠီပှၢ်န့ၣ်ဒုးတဲဘၣ်ဖးအူဘျဲန့ၣ် ဒီးလံၤခွါဧၢနီၤ အဃိန့ၣ်ဒုး မ့ၢ်ဘၣ်တဲန့ၣ်ဒုးဒီး နမ့ၢ်အဲၣ်ဒိးဟးလိာ်ကွဲဒီးဟးဟီနီၤ. စးထီၣ်မုၢ်တနံၤညါဒီးဆူမဲာ်ညါဒီးနဟးသဘျ့န့ၣ်လီၤ. ဘၣ်ဆၣ်သနာ်က့ဒ်ဖုတဲတ့ၢ်နၤအသိးန့ၣ် မုၢ်တနံၤလၢနမိၣ်ဒီးဟံၣ်ဒီးဃီန့ၣ်နီၤ နမ့ၢ်ဘၣ်မၤအီၣ်ဆၣ်မ့ၢ်နးဘၣ်ဖုန့ၣ်နီၤ ဟဲက့ၤကွၢ်အီၣ်က့ၤဖုစ့တလီၢ်အံၤနီၤ ဖုပာ်တ့ၢ်န့ၢ်နၤလီၤ. ပှၢ်စးထီၣ်ဖဲမ့ၢ်ဒီး ဖးအူဘျဲန့ၣ် စံးဘျုးစံးဖှိၣ်ဒၣ်ဖုကၠီပှၢ်န့ၣ် ဃဲဃဲဘျီန့ၣ် ဖးအူဘျဲဟဲက့ၤဆူအဟံၣ်နီၤ. မ့မ့ၢ်လၢဖုကၠီပှၢ်ဒုးဆိကမိၣ်ဃဲနၤ လံၤခွါတဂၤဒုး န့ၢ်ဘၣ်ဒီးဖုပှၢ်ဒိၣ်အလၢၢ်တဖျၢၣ်န့ၣ်ဒုးကဲးလံ. ယကဟ့ၣ်အီၤလၢယတၢ်သ့တၢ်ဘၣ်လၢယတၢ်ပံတၢ်ကျၢၤဒိၣ်ဒိၣ်မုၢ်မုၢ်နၤ ယဟ့ၣ်အီၤတသ့ဘၣ်, ယဟ့ၣ်အီၤတန့ၢ်ဘၣ်နီၤ. အဃိန့ၣ်ဒီး အတၢ်လဲၤဒၣ်ဟီနၤ. အဃိန့ၣ်ဒုးလဲၤလံ. ပှၤအံၤဒုးဒီးဖုပှၢ်ဒိၣ်အလၢၢ်တဖျၢၣ်န့ၣ်ဒီး ဖးအူဘျဲန့ၣ်ဒုးလဲၤလံနၤ. အဃိန့ၣ်ဒုးဒီးလဲၤဒၣ်ဝဲနီၤ. ဖဲလီၤန့ၣ် ဖးအူဘျဲန့ၣ် ဟဲက့ၤလၢအဟံၣ်အဃီန့ၣ် တဲဘၣ်မိၢ်ပၢ်န့ၣ် မိၢ်ပၢ်ဧၢနီၤ တဘျီညါဒုး ယကလဲၤဃုဖံးဃုမၤကီးနီၤ. တဘၣ်ကိၢ်ဘၣ်ဂီၤတၢ်လၢယဂီၢ်လၢၤတဂ့ၤ. ယကလဲၤဃုဖံးဃုမၤဒၣ်ဝဲ. တၢ်လၢသုကအဲၣ်ဒိးအဲၣ်ဒိးအီၣ်အဲၣ်ဒိးအီန့ၣ်မတၤလဲၣ် တဲဘၣ်ယၤနီၤ. ယကလဲၤဃုဖံးဃုမၤဒီး ယကျိၣ်ယစ့လၢမ့ၢ်န့ၢ်န့ၣ် ယကဟဲက့ၤဟ့ၣ်သုခဲလၢာ်လီၤ. ပှၢ်ဖးအူဘျဲအမိၢ်ပၢ်သူၣ်ခုသးခုတဘျီညါန့ၣ်နီၤ. ပှၤဒီသဝီန့ၣ်ဒုးသ့ၣ်နၢ်ဟူထီၣ်လၢဖးအူဘျဲကလဲၤဃုဖံးဃုမၤဘျီန့ၣ်နီၤ. ပှၤဒီသဝီန့ၣ်ဖုးဘၣ်သးပှီၤပှီၤနၤ. ဖဲလီၤန့ၣ် ဖးအူဘျဲဒုး အမိၢ်န့ၣ်နီၤ ဟ့ၣ်ကၤထီၣ်ဒီးဆ့ကၤကညီလၢသီသီတဘ့ၣ်တကးဒံးဘၣ်န့ၣ်နီၤ. မၤန့ၢ်ဝဲဒီးဖိဆံၣ်သၣ်ဒီးယီၤဘီမူနီၤ. ဖဲလီၤဖးအူဘျဲနာ်က့အဝဲဒၣ်န့ၣ် ထီဘိန့ၣ်နီၤ, ပာ်လီၤသးလၢ တလါတဘျီ တလါတဘျီန့ၣ် အဲၣ်ဒိးပှ့ၤဘၣ်သးလၢဖိဆံၣ်သၣ်ဒီးယီၤဘီန့ၣ်နီၤ. အမိၢ်န့ၣ် ဟ့ၣ်လီၤဃာ်ဒီးဖိဆံၣ်သၣ်ဒီးယီၤဘီမူနီၤ, ဟးဝံၣ်ဘၣ်ဒီးဖိဆံၣ်သၣ်ဒီးယီၤဘီတဘိန့ၣ်. ဘျီန့ၣ် အဝဲဖျိးလီၤနီၤ တဘျီန့ၣ်ဒုး လဲၤဃုဖံးဃုမၤလံ တဘျီန့ၣ် ဘၣ်ဃးလၢကၠီပှၢ်အပျဲၢ်ဖိဖးအူဘျဲန့ၣ်ဖျိးလံနီၤ. ဖးအူဘျဲဒုးတဘျီန့ၣ် လဲၤဃုဖံးဃုမၤ တၢ်တဲဝဲဒၣ် ဖးအူဘျဲန့ၣ် လဲၤဝဲဒၣ်လၢတၢ်လီၢ်တတီၤနီၤ. လဲၤဝဲဒၣ်လၢတၢ်လီၢ်တတီၤန့ၣ် အိၣ်ဝဲဒၣ်ဒီးပှၤကသ့ၣ်ပှၤကဆီဒီဒူၣ်နီၤ တဲဝဲဒၣ်. ပှၤကသ့ၣ်ကဆီသ့ၣ်တဖၣ်န့ၣ်ဒုးအါမးနီၤ ဖဲတၢ်လီၢ်တတီၤန့ၣ်ဒုး တုၤမ့ၢ်လၢဖးအူဘျဲလဲၤတုၤဖဲန့ၣ်ဘျီန့ၣ် အဝဲန့ၣ် ကွၢ်ဒၣ်အါပှၤမၤသ့ၣ်မၤဝၣ်သ့ၣ်တဖၣ်ဒီဒူၣ်နီၤ. ဖဲန့ၣ်ဘျီဒီးဖးအူဘျဲန့ၣ် လဲၤဃ့ဖံးဃ့မၤတၢ်ဖဲန့ၣ် လဲၤဃ့ဖံးဃ့မၤတၢ်ဖဲလီၤန့ၣ် ပှၤဟ့ၣ်ဒုးမၤတၢ်န့ၣ် ပှၤဟ့ၣ်ဒုးမၤတၢ်ဘျီပှၤတဲအီၤနီၤ, ပှၤ နဲဒၣ်န့ၣ်ဒုးနီၤ နဟဲသီအဃိန့ၣ် ပတမၢလၢနကွၢ်ကဆီဒံးဘၣ်နီၤ. ဘၣ်ဆၣ်သနာ်က့ မ့ၢ်ဘၣ်မ့မ့ၢ်လၢနၤဒုးန့ၣ်နီၤ နကဘၣ်ခိးစၢၤထီၣ်သ့ၣ် နကဘၣ်ခိးမၤဘၣ်သ့ၣ်ဖဲတၢ်လီၢ်တၢ်ကျဲဖဲအံၤနီၤ. မ့ၢ်ဘၣ်တဲဖျီန့ၣ် ဖးအူဘျဲန့ၣ် အဝဲန့ၣ် ဒ်သိးပှၤမၢအသိးန့ၣ်နီၤ ဒ်သိးကန့ၢ်ဘၣ်ကျိၣ်ကန့ၢ်ဘၣ်စ့အဂီၢ်န့ၣ် လဲၤအိၣ်ဖဲန့ၣ်ဒီး လဲၤခိးထီၣ်စၢၤထီၣ်သ့ၣ်ဒီး ကဆီကၢထီၣ်သ့ၣ်လီၤ အဝဲခိးထီၣ် မ့ၢ်ဘၣ်တဲခိးမၤဘၣ်သ့ၣ်ယါန့ၣ်နီၤ. လဲၤအိၣ်ဖဲန့ၣ် ဘၣ်တနံၤနီၤ တဲဝဲဒၣ်သ့ၣ်ဖူဖးဒိၣ်တဖုန့ၣ် အိၣ်ဖဲလဲၣ်အိၣ်ဖဲလဲၣ်ဒီး တကျၢၤတနူၤယဲၢ်ဘၣ်နီၤ. လီၤရံးညါထူရူထူရူန့ၣ်နီၤ. တုၤမ့ၢ်လၢသ့ၣ်ဖူဖးဒိၣ်တဖုန့ၣ် လီၤရံးဘျီန့ၣ်နီၤ လၢတၢ်ကပၤန့ၣ် အိၣ်စ့ၢ်ကီးဝဲဒၣ်ဒီးကဆီဖါဖိခံဒုနီၤ တဲဝဲ ကဆီဖါဖိခံဒုန့ၣ်ဒုး ဒိၣ်မးတဲတဒိၣ်ဒံးဘၣ်နီၤ အိၣ်ကအိၣ်န့ၢ်လီၤဖဲတနံၣ်ဧါ လၢအလါဒံးလီၤလၢအဝဲတဒုန့ၣ် တဲဝဲဒၣ်. ဝ့ၢ်ဒီးဖးအူဘျဲကွၢ်လီၤဒီးကဆီဖါဖိခံဒုဒီး သ့ၣ်ဖူဖးဒိၣ်တဖုဒီးလီၤရံးဒီးကဘၣ်တံၢ်ကဆီဖိခံဒုနီၤ. ဖဲတၢ်ကပၤန့ၣ်နီၤ ဖးအူဘျဲလဲၤစံၣ်ညါတူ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  ဆီၣ်ညီကဆီဖါဖိခံဒုန့ၣ်နီၤ ကဆီဖိခံဒုန့ၣ် ဖျိးဃီၤညီလၢတၢ်ကပၤန့ၣ်နီၤ. ဖျိးဃီၤလၢတၢ်ကပၤကဆီဖိခံဒုန့ၣ်ပူၤလံနီၤ. တၢ်တဲဝဲဒၣ်လၢဖးအူဘျဲတၢ်တပူၤဒီး သ့ၣ်ဖူတဖုန့ၣ် တဲဘၣ်ညီဖးအူဘျဲယီၢ်ဒ့န့ၣ်ဖူနၤန့ၣ် လီၤဖးအူဘျဲဒီးသ့ၣ်ဖူတဖုန့ၣ် လီၤဝဲဒၣ်လၢကၢၢ်ကပၤန့ၣ် တဲဝဲဒၣ်တိကျိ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 န့ၣ် မ့မ့ၢ်လၢတဲဝဲဒၣ်ဖဲတၢ်ကပၤပှၤအိၣ်လွံၢ်ဂၤယဲၢ်ဂၤဖဲန့ၣ် ထံၣ်ဝဲဒၣ်လၢဖးအူဘျဲတဂၤအံၤနီၤ မ့ၢ်ပှၤဟဲမၤတၢ်သီတကးဒံးဘၣ်န့ၣ် မၤပူၤဖျဲးကဆီဖါဖိခံဒုန့ၣ် မၤပူၤဖျဲးဝဲပူၤနီၤ လၢအကစၢ်တၢ်တပူၤဘၣ်နီၤ. အဃိန့ၣ်ဒုးသံလီၤ ပှၤဆိကမိၣ်ဃာ်လၢဖးအူဘျဲန့ၣ် မ့ၢ်ပှၤလၢ သ့ၣ်ကၢ်လီၤဒိးဘၣ်ဒီး သ့ၣ်ဖူတဖုန့ၣ် ရံးလီၤဒိးဘၣ်န့ၣ် ပှၤနၢ်လၢဖးအူဘျဲန့ၣ် အ့ၣ်ပြဲးလံနီၤ. လၢပှၤထံၣ်တၢ်ကျါတဂၤန့ၣ် က့ၤဃီၤဒၣ်ဆူ တဲဝဲဒၣ်သ့ၣ်ခိၣ်န့ၣ် တဲဘၣ်သ့ၣ်ခိၣ်န့ၣ် သ့ၣ်ခိၣ်ဧၢနီၤ, ဖးအူဘျဲလၢအဟဲမၤတၢ်သီတဂၤန့ၣ် အမံၤလၢဖးအူဘျဲတဂၤန့ၣ်နီၤ. အဝဲန့ၣ် တချုးလၢသ့ၣ်လီၤစၢၤဘၣ်ဒံးဘၣ်န့ၣ် အဝဲလဲၤဆီၣ်ပူၤဝဲဒၣ်နကဆီဖါဖိခံဒုအံၤနီၤ. လဲၤဆီၣ်ပူၤဝဲဒၣ်နကဆီဖါဖိခံဒု ပီပူၤဒီးလၢအကစၢ်န့ၣ် ကစံၣ်ဃီၤဒီးစံၣ်ဝဲတပူၤလၢၤဘၣ်ဒီး သ့ၣ်ဖူဖးဒိၣ်တဖုန့ၣ် လီၤရံးဒိးဘၣ်အီၤန့ၣ်လီၤ. ဖဲန့ၣ်ဘျီန့ၣ် သထ့တဂၤန့ၣ်ဒုး မ့ၢ်တဲသ့ၣ်ခိၣ်န့ၣ်နီၤ, သ့ၣ်ခိၣ်န့ၣ်ဒုး တဲဘၣ်ဝဲဒၣ် အပျဲၢ်ဖိသ့ၣ်တဖၣ်န့ၣ်, မ့ၢ်ကန့ၣ် လဲၤစံၣ်လီၤကွၢ်က့ၤ မ့ၢ်သံဧါမူဧါ လဲၤလီၤစံၣ်ကွၢ်နီၤ. တဘျီန့ၣ် ပှၤဒိးကဆီခိၣ်တနီၤန့ၣ် ဒိးလီၤဒီးကဆီလဲၤကၢထီၣ်က့ၤသ့ၣ်ဖူနီၤ. လၢသ့ၣ်ဖူခါလၢ်န့ၣ် ဖးအူဘျဲန့ၣ်နီၤ သ့ၣ်ဖူဒိးတံၢ်လီၤန့ၣ် ပြီကနၤ, လၢသ့ၣ်ဖူခါလၢ်န့ၣ် တဲဝဲဒၣ် ပှၤလဲၤကၢထီၣ်က့ၤ သ့ၣ်ဖူဖးဒိၣ်တဖုန့ၣ်လၢကဆီန့ၣ်နီၤ ပှၤကဘၣ်ကၢညါသၢဒုညါ ကဆီသၢဒုကၢထီၣ်န့ၣ်, ပှၢ် တၢ်တဲဖးအူဘျဲပၢထီၣ်န့ၣ်နီၤ ဖးအူဘျဲတၢ်ပျၢၢ်လီၤဆ့ကၤန့ၣ် ဖူဖူဖူန့ၣ်, တၢ်ပျၢၢ်လီၤဆ့ကၤဖူဖူန့ၣ် ဆ့ကၤပျိတဘ့ၣ်န့ၣ်ဒုး ပှၢ်ကဲဒီးဟီၣ်ခိၣ်ဟီၣ်ဒံး ကဲဒီးသ့ၣ်ဘ့ၣ်သ့ၣ်ဖီကလၢ်န့ၣ် တၢ်ပျၢၢ်လီၤကဖျုၣ်မျးမျး ခုၣ်မျးမျးန့ၣ် တုၤမ့ၢ်လၢပှၤဒိးကဆီသ့ၣ်တဖၣ်န့ၣ် ထံၣ်ဝဲဒၣ်လၢဖးအူဘျဲန့ၣ် တပျၢၢ်လီၤဆ့ကၤဖူဖူ ဂဲၤဆၢထၢၣ်တပျၢၢ်လီၤသးဖူဖူ ဘီကီၢ်ဘိပြးပြး ဆၢထၢၣ်ဖြးကနၤဘျီန့ၣ် ပှၤဖုးဘၣ်သးလၢကၠီ တဲဝဲဒၣ်. ဝ့ၢ် ပှၤတဲဒီးအၢအၢနၤ, သ့ၣ်ဖူဖးဒိၣ်တဖုလီၤစ့ဒိးနၤ, တဘၣ်တၢ်နီတမံၤတခါဒုးလီၤဝဲလးလ့ၣ်ပှၤတဂၤ. ဝ့ၢ် ဖဲန့ၣ်ဘျီန့ၣ် ပှၤဒိးကဆီဖိအကျါတဂၤန့ၣ် ကိးပသူထီၣ်နၤ, သ့ၣ်ခိၣ်ဧၢ အတသံဘၣ်, သ့ၣ်ခိၣ်ဧၢ အတသံဘၣ်, အအီၣ်မူဒံးလီၤ အတဘၣ်နီတမံၤဘၣ် တဲဝဲ. အကစၢ်ဆိကမိၣ်ဝဲကိးအံၤနၤလၢအကျိာ်န့ၣ်နီၤ, ကိးထီၣ်ညါ အတဘၣ်နီတမံၤဘၣ် သ့ၣ်ခိၣ်ဧၢ, ပှၤတဂၤတဘၣ်နီတမံၤဘၣ်, ဂဲၤဆၢထၢၣ်တၢ်ပျၢၢ်သးဖျုးဖျုးလီၤနၤ. သ့ၣ်ခိၣ်တဂၤဒုးဖုးဘၣ်သးလၢကၠီနီၤ. တဘျီန့ၣ် ပှၤလဲၤစံၣ်ဖှိၣ်လီၤပှီၤပှီၤန့ၣ်, ပှၤလဲၤလီၤကွၢ်တရဲ အလၤဖးအူဘျဲတၢ်တဘၣ်နီတမံၤကၢ်မ့ၢ်ဒီး, ဖဲန့ၣ်ဘျီဒုန့ၣ်နီၤ, ဖးအူဘျဲန့ၣ် သ့ၣ်ခိၣ်ကိးထီၣ်က့ၤအီၤဃဲနီၤ, သ့ၣ်ခိၣ်တဲအီၤနၤ ဟဲက့ၤထီၣ် ဟဲက့ၤထီၣ် ဖိဒိၣ်ခွါဧၢ, အ့ၣ် ကစၢ်ကျီဘီဧၢ, နၤန့ၣ်ဒုးဟဲက့ၤထီၣ် ဟဲက့ၤထီၣ်ဖိဒိၣ်ခွါ, ပဆိကမိၣ်သးလၢနသံလံဒီး အ့ၣ် အ့ၣ် ပသူၣ်အၢသးခံးဘီဒီးတၢ်အံၤ, အလၤလၤ နမၤတၢ်တခါဒီးလၢအီၣ်မ့ၤတဝံၣ်လၢၤခဲကဘၣ်မးဖိဒိၣ်ခွါ. ဖဲန့ၣ်လီၤန့ၣ် ဖးအူဘျဲတဲဘၣ်သ့ၣ်ခိၣ်န့ၣ် အလၤ အလၤ, တဘၣ်နီတမံၤဘၣ် သ့ၣ်ခိၣ်, တၢ်လၢယၤအံၤန့ၣ် ပှၤတၢ်အံၤတၢ်ကွၢ်အံၤလီၤနၤ, ဝါ ဘၣ်ဆၣ်နာ်က့ မ့တမ့ၢ်လၢ နကဆီဖိခံဒုန့ၣ်ဘၣ်န့ၣ် တမ့ၢ်လၢ ယသ့ၣ်ဒိးယၤတချုးအံၤဘၣ်, ယမၤပူၤလၢနကဆီဖိခံဒုတၢ်လီၤနီၤ. ပှၤဖဲလီၤန့ၣ် သ့ၣ်ခိၣ်တဂၤန့ၣ်ဒုးတဲဘၣ်ဝဲဒၣ်ဖးအူဘျဲန့ၣ် အလၤ, ပှၤဒ်သိးနၤဒုန့ၣ် စးထီၣ်တနံၤညါဒုး ယကမၢနကကဲကဆီကွၢ်လၢအဂ့ၤတဂၤလီၤနၤ, ကဆီဖါဒုးအိၣ်လၢနဂီၢ်ခံဒုသၢဒုနၤ, ကဆီဖါခံဒုသၢဒုန့ၣ် ပှၤကွၢ်မးတဲပှၤကွၢ်တမုာ်အါဘၣ်နၤ, အဃိန့ၣ်ဒုး ယကဟ့ၣ်ဒိးကွၢ်နၤနၤ, ဒီးမးတဲသ့ၣ်လၢနမၤန့ၣ်နီၤ, ဖဲနဟဲဖံးဟဲမၤတၢ်ဖဲန့ၣ် တလိၣ်ဘၣ် ကျိၣ်စ့တၢ်လၢနလိၣ်ဘၣ်န့ၣ် နအဲၣ်ဒိးမိၣ်န့ၢ်သးလီလၢ နအဲၣ်ဒိးလီကီန့ၣ်နီၤ, ယကဟ့ၣ်ဒၣ်ဝဲနၤ, တကးဒံးဘၣ်န့ၣ်နီၤ ယကဟ့ၣ်နၤအလါလဲလၢဂ့ၤဂ့ၤလီၤ. နမ့ၢ်အိၣ်ဘၣ်ဖဲယတၢ်လီၢ်တၢ်ကျဲဒီး နမ့ၢ်ကဲဘၣ်ဒံးယပှၤန့ၣ်နီၤ, ယကဟ့ၣ်နၤအဘူးအလဲလၢအဂ့ၤလီၤနီၤ. တဘျီန့ၣ် ဖးအူဘျဲဒုး ဆိကမိၣ်လီၤဃဲနၤ အလၤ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 , အီၣ်လံနၤ, တဘၢဘၢယနၤ, ကွၢ်ကဆီဒုးကွၢ်မုာ်လဲၣ် တၢ်ဂ့ၢ်ကီတအိၣ်ဝဲနၤ. ဒီးဖဲန့ၣ်န့ၣ်နီၤ ဖးအူဘျဲလဲၤအိၣ်ဖဲန့ၣ်န့ၣ် ပှၤအီၣ်တၢ်အီတၢ်ဒီးအတံၤဖိသကိးဖိန့ၣ် ပှၤဖုးဘၣ်အီၤပှီၤပှီၤလီၤနီၤ. ဒီးမ့ၢ်ဘၣ်တဲလၢဖဲန့ၣ် လဲၤအိၣ်ဖဲန့ၣ် ယံာ်ထီၣ်ယံာ်ထီၣ် မ့ၢ်ဘၣ်တဲအိၣ်န့ၢ် 4 လါ 5 လါဘျီန့ၣ်နီၤ, ပှၤဟ့ၣ်လီၤဝဲဒၣ်ဖးအူဘျဲလၢကဆီဖါတံၢ်တဒုနၤ. ကဆီဖါတဒုန့ၣ်ဒုး ပှၤအမဲခံကျီၢ်န့ၣ်ဒုးဂ့ၤတံၢ်တဲဝဲဒၣ်, မဲခံကျီၢ်န့ၣ်ဒုးဖးထီနီၤ ကဆီဖါဖါတံၢ်တဒုနၤ. ဖဲလီၤန့ၣ် ဖးအူဘျဲဒိးဘၣ်ကဆီဖါတံၢ်တဒုန့ၣ် ထံဃီန့ၣ် ပှၤမၤသ့ၣ်မၤဝၣ်တကးဒံးဘၣ်န့ၣ်နီၤ, လဲၤဖဲလဲၣ်လဲၤဖဲလဲၣ်န့ၣ် ဒိးဒီးကဆီဖါတဒုန့ၣ်လီၤနၤ. ဒီးတကးဒံးဘၣ်န့ၣ်နီၤ, အသ့ၣ်ခိၣ်န့ၣ်အဲၣ်အီၤဒိၣ်မးတဲဝဲဒၣ်, ဘၣ်ဃးလၢဖးအူဘျဲတၢ်န့ၣ် အသ့ၣ်ခိၣ်န့ၣ် ဒုးအီၣ်ဒုးအီတၢ်ဝံၣ်တၢ်ဆၢနီၤ. ဒီးမ့ၢ်ဘၣ်တဲဖဲလီၤန့ၣ် ဖးအူဘျဲန့ၣ် အိၣ်ဝဲဒၣ်ဒီးအသ့ၣ်ခိၣ်တဂၤနီၤ, ဖံးတၢ်မၤတၢ်ဖဲန့ၣ်နီၤ. ဒီးမ့ၢ်ဘၣ်တဲဖဲန့ၣ်န့ၣ်နီၤ, ပှၤဟဲဖံးဟဲမၤအကျါန့ၣ် တဲဝဲဒၣ်, မ့ၢ်ဘၣ်တဲန့ၣ်နီၤ, ပှၤမံၤလၢဖါခံးသူန့ၣ်အိၣ်တဂၤ. ဖါခံးသူတဂၤန့ၣ်ဒုး အကွၢ်ဝဲဒၣ်ဖးအူဘျဲန့ၣ်တန့ၢ်ဘၣ်နီၤ. ကွၢ်ဝဲဒၣ်ဖးအူဘျဲတန့ၢ်ဘၣ်ကလဲၣ်န့ၣ်နီၤ, ထံၣ်ဝဲဒၣ်လၢဖးအူဘျဲန့ၣ် ဖံးတၢ်မၤတၢ်န့ၣ် အသ့ၣ်ခိၣ်န့ၣ်အဲၣ်အီၤလီၤဆီနီၤ. တကးဒံးဘၣ်သ့ၣ်ခိၣ်န့ၣ် ဟ့ၣ်အီၤဒီးကျိၣ်ဟ့ၣ်အီၤဒီးစ့န့ၣ်နီၤ, ဟ့ၣ်အီၤတၢ်အါတစဲး. အဃိန့ၣ်န့ၣ် ပှၢ်ဖါခံးသူန့ၣ်ဒုး ကွၢ်ဝဲဒၣ်ဖးအူဘျဲန့ၣ်တန့ၢ်နီတစဲးဘၣ်. ဖဲမ့ၢ်န့ၣ် ကူၣ်ထီၣ်ဝဲဒၣ်တၢ်ကူၣ်န့ၣ်နီၤ, ကူၣ်အၢကူၣ်သီထီၣ်ဝဲဒၣ်လၢ ဖါခံးသူန့ၣ် ကူၣ်အၢကူၣ်သီထီၣ်ဝဲဒၣ်ဖးအူဘျဲလၢကမၤသံဝဲဒၣ်ဖးအူဘျဲန့ၣ်လီၤနီၤ. ဘၣ်တနံၤန့ၣ် ဖးအူဘျဲန့ၣ်နီၤ, အဝဲဒၣ်န့ၣ် လဲၤလုၢ်ထံလုၢ်နိနီၤ, လုၢ်ထံလုၢ်နိဃဲဃဲ, ဘ့ၣ်လီၤဒီးကူဘ့ၣ်လီၤဒီးကၤန့ၣ် လုၢ်ထံလၢထံမူၤဘိထံလီၤဆဲးထူသီၣ်တုၤတုၤန့ၣ်, အဝဲလုၢ်ထံလုၢ်နိဃဲဃဲ ဖဲန့ၣ်ဆၢကတီၢ်န့ၣ် တၢ်တဲဝဲဒၣ် ပှၢ်မ့ၢ်ဖါခံးသူတဂၤဒီး ကူၣ်ထီၣ်တၢ်ကူၣ်န့ၣ်ဒုးတညီလၢၤဘၣ်နီၤ, ထုးထီၣ်ကျိတကျီၢ်နီၤ. လဲၤထုးထီၣ်ကျိတကျီၢ်န့ၣ်ဒီး လဲၤဃီၤလိၤလိၤဒၣ်လၢဖးအူဘျဲန့ၣ် ဂီၢ်လီၤကျိတီတီလၢဖးအူဘျဲန့ၣ်, ခးလီၤညါဖးအူဘျဲဒီးကျိန့ၣ်နီၤ. ခးလီၤဖးအူဘျဲဒီးကျိဖဲန့ၣ်ဝံၤဘျီန့ၣ် ပှၢ်ဖးအူဘျဲရံးလီၤဖၢဒီး, တုၤမ့ၢ်လၢဖးအူဘျဲရံးလီၤဖၢလီၤ ဖါခံးသူန့ၣ်ဒုး ဒွးဒီးပှၤဒုးဘျးလံ, ဂီၢ်တအံၣ်လီၤနၢ်ကးထံးပၢပၢဒုးယၤဒီး ဒီတထံၣ်ညါဒုးန့ၣ် နဘျးလံ. ဖဲလီၤဒီးဖါခံးသူဟဲက့ၤသွါ ဟဲက့ၤလၢ ဟဲက့ၤအိၣ် ဟဲက့ၤဆိးလၢတဲဝဲဒၣ် ပှၤကွၢ်ကဆီဖိအကျါန့ၣ်, ဟဲက့ၤထီၣ်လၢဟံၣ်ပူၤလီၤန့ၣ်နီၤ, ဟဲက့ၤမံနီၤဃဲ, ပှၤတဲဒီးကျိပိၢ်သီၣ်ဖဲမုၢ်ကီၢ်ခိၣ်မတၤလဲၤခးဒၣ်လဲၣ်. ပှၢ်ဖးအူဘျဲန့ၣ်ဒုး ပှၤခးဝံၤန့ၣ် အဝဲရံးလီၤထၢနာ်က့နီၤ တဘၣ်နီတမံၤဘၣ်. ဆၢထၢၣ်တပျုာ်သးဖျဲးဖျဲး မ့ၢ်မတၤခးလဲၣ်သ့ၣ်ညါဘၣ်နီၤ. မ့မ့ၢ်လၢဖါခံးသူဒီး လဲၤခးဒၣ်ဝံၤဟဲက့ၤမံနီၤဃိဒိတဲဝဲ, တၢ်မုၢ်ခံးလီၤ မုၢ်ဟါလီၤညီညါညီညါလံဒီး, အဝဲက့ၤ ဖါခံးသူဟဲက့ၤမံနီၤဃိဃဲဖဲန့ၣ်ဘျီန့ၣ်, ပှၤတဲတၢ်သီၣ်လံနီၤ, မတၤလဲၤခးကျိဖဲန့ၣ်တဂၤလဲၣ်. အလါ ဖါခံးသူတဲဝဲသ့ၣ်ညါဘၣ်, မတၤလဲၤခး မတၤလဲၤခးသ့ၣ်ညါဘၣ်. လၢဖါခံးသူကပၤန့ၣ်နီၤ, ပှၤဖါခံးသူအသကိးအိၣ်ဖဲန့ၣ်တဂၤယဲနီၤ. ဖါခံးသူအသကိးန့ၣ်ဒုးဒွးဒုး ပှၤလဲၤခးကျိတဂၤဒုး တမ့ၢ်ပှၤဂုၤပှၤဂၤဘၣ်, ကမ့ၢ်ဒၣ်ဖါခံးသူလီၤ. မ့ၢ်အလဲၤခးမတၤလဲၣ် လဲၤခးမတၤလီၤဒုးတသ့ၣ်ညါဘၣ်. တကၠိၢ်ဖိန့ၣ်နီၤ, ဖးအူဘျဲဟဲက့ၤပၢၢ်ထီၣ်လံနီၤ. ဖါခံး ဖးအူဘျဲဟဲက့ၤပၢၢ်ထီၣ် ဖးအူဘျဲတဲဝဲဒီး မတၤလဲၤခးယၤဒီးကျိတဂၤလဲၣ်. မ့မ့ၢ်သုဖဲသုကျါဖဲန့ၣ် တဲယၤနီၤ, တၢ်လၢယဒုၣ်ယဒါန့ၣ် ယတအဲၣ်ဒိးအိၣ်လၢယတံၤဖိသကိးဖိသ့ၣ်တဖၣ်အကျါဘၣ်. ယဲအံၤန့ၣ်နီၤ, ယပာ်တၢ်သုဒ်သိးယဒီပုၢ်ဒီဝဲၢ်န့ၣ်လီၤနီၤ. မ့ၢ်မတၤလဲၤခးယၤတဂၤလဲၣ်နီၤ, တဲ, ယမ့ၢ်သ့ၣ်ညါထွဲက့ၤတၢ်ဂ့ၢ်တၢ်ကျိၤလၢပှၤလဲၤခးယၤတဂၤအံၤဒီး သုမ့ၢ်တဲန့ၣ်နီၤ ယတပာ်သုတၢ်ဂ့ၢ် ယတပာ်သုတၢ်နီတမံၤဘၣ်နီၤ, ယကဂ့ၢ်ပူၤဖျဲးသုဒီး ယကဝံသးစူၤသုဒံးနီၤ. ဘၣ်ဆၣ်သနာ်က့ သုမ့ၢ်တတဲနီတဂၤဘၣ် ယမ့ၢ်သ့ၣ်ညါဒီး ယကမၤသံသုနီၤ, ယကမၤသံသုနီၢ်ကီၢ်လီၤ. ဖဲန့ၣ်ဘျီန့ၣ်ဒီး ပှၤသီၣ်တဘူၣ်နီတဂၤ ပှၤဘှ့ၣ်လၢကၠီ, ဖါခ့သူတဲဝဲဒၣ်ယၤတမ့ၢ်ဘၣ်, ပှၤသီၣ်ထီၣ်ယၤန့ၣ် တမ့ၢ်ယၤဘၣ် တမ့ၢ်ယၤဘၣ် ပှၤသီၣ်ပှၤဘှ့ၣ်လၢကၠီနီၤ. ဘၣ်ဆၣ်သနာ်က့ ပှၤအိၣ်လၢအကျါတဂၤန့ၣ်နီၤ, ပှၤထံၣ်ဝဲဒၣ်လၢဖါခ့သူန့ၣ် ဟဲက့ၤထီၣ်ဖဲတၢ်ကပၤဖဲန့ၣ် ကျိပိၢ်သီၣ်ဝံၤန့ၣ်, ပှၤဟဲက့ၤထီၣ်တဂၤန့ၣ်ဒီး ပှၤထံၣ်ချုးဝဲဒၣ်န့ၣ် မ့ၢ်ဒၣ်ဖါခ့သူဟဲက့ၤထီၣ်လီၤနီၤ ဖဲန့ၣ်. တဘျီန့ၣ်နီၤ, ဖါအူဘျဲန့ၣ် လဲၤဝဲဒၣ်လၢအသ့ၣ်ခိၣ်န့ၣ်, လဲၤကိးဝဲဒၣ်သ့ၣ်ခိၣ်န့ၣ် သ့ၣ်ခိၣ်ဧၢနီၤ, ပှၤခးဒီးကျိဖဲမုၢ်ကၢၢ်တဂၤနီၤ, ဖဲအံၤလဲၤလုၢ်ထံန့ၣ်, ပှၤခးနၢ်ကးထံးဒီးကျိတဂၤနီၤ. အဃိန့ၣ်ဒုး ယတဲယနၤလီၤနီၤ. အဃိန့ၣ်န့ၣ် နတဲဘၣ်နကးသံကွၢ်နခ့နပှၤတဒူၣ်န့ၣ်, မတၤလဲၤခးယၤတဂၤလဲၣ်နီၤ. ယဲဒုး ယဝံသးစူၤဖဲပှၤ ယဃ့ဝံသးစူၤပှၤညီဆၢကတီၢ်ဒီး ယဝံသးစူၤလီၤ. သ့ၣ်ခိၣ်ဧၢ, တမ့ၢ်လၢယတဲလံနၤဘၣ်. ယဝံသးစူၤပှၤညီမ့ၢ်တန့ၢ်ဘၣ်ဒီး ယမၤသံပှၤညီလီၤ. အဃိန့ၣ် ဒ်သိးတၢ်ကမၣ်သုတလီၤတီလၢနဖီခိၣ်တဂ့ၤအဂီၢ်န့ၣ် ယတဲဆိယနၤသ့ၣ်ခိၣ်, ဝံသးစူၤနသံကွၢ်နပှၤထံနီၤ. ဖဲမ့ၢ်န့ၣ်သ့ၣ်ခိၣ်န့ၣ်ဒီး တကျီတၢ်လံနၤ ကျိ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 ဒီး တၢ်ပှၤပၢၢ်ထီၣ်ကလၢ်နၤ. ဖါခ့သူအမနုၤသူအပၢၢ်ထီၣ်လံ. ပှၤဟဲပၢၢ်ထီၣ်ပှီၢ်ပှီၢ်နီၤ ပှၤတဲကိးဒံနီၢ်ဒဲးလၢ ပတသ့ၣ်ညါဘၣ်ဝဲဒၣ်ဒီး ပတလဲၤခးဘၣ် ပတလဲၤဘၣ် ပှၤတဲယၤန့ၣ်ကိးဒံနီၢ်ဒဲး ဖါခ့သူန့ၣ်တဲယၤလီၤနီၤ. ဘၣ်ဆၣ်နာ်က့ ပှၤထံၣ်ချုးတၢ်အိၣ်တဂၤနီၤ. ပှၤန့ၣ်ဒုးထံၣ်ချုးတၢ်နာ်က့နီၤ တဲတၢ်တဘူၣ်ဘၣ်ဒီး ပျံၤဘၣ်ဝဲဒၣ်ဖါခ့သူတဂၤန့ၣ်လီၤနီၤ. ဘၣ်မနုၤဃိလဲၣ် တၢ်လၢဖါခ့သူတဂၤနာ်က့ မ့ၢ်ပှၤတဂၤလၢအအံၤလီၤနီၤ. အဃိန့ၣ်လၢပှၤထံၣ်ချုးတၢ်တဂၤန့ၣ် ကတဲထီၣ်တၢ်နာ်က့ တဲဝဲတဘူၣ်ဘၣ် အိၣ်ဃိဒိဃဲ ပ့ၤထးခိၣ်ပြ့လီၤနီၤ. ဖဲမ့ၢ်ဒုး မ့ၢ်ဘၣ်တဲလၢဖါအူဘျဲန့ၣ်နီၤ OK တဲဘၣ်သ့ၣ်ခိၣ်န့ၣ် နခ့နပှၤဒိၣ်အံၤန့ၣ်နီၤ, အဝဲသ့ၣ်တဖၣ်အံၤဒုး မ့ၢ်ပှၤသ့ၣ်တဖၣ်လၢ တနီၤဒုးကမ့ၢ်ပှၤယိၤပှၤတီလီၤ, ဒီးတနီၤဒုးမ့ၢ်ပှၤသူၣ်အၢသးခံးဒုးလီၤတံၢ်လီၤ. ဘၣ်ဆၣ်သနာ်က့အိၣ်ခိးကွၢ်နီၤ. ယမ့ၢ်မၤသံဘၣ်ပှၤကညီတဂၤန့ၣ် သ့ၣ်ခိၣ်ဧၢ, တဘၣ်တဲလၢယအၢတဂ့ၤနီၤ. ဖဲမ့ၢ်ဒုးသ့ၣ်ခိၣ်န့ၣ်ဒုး ကွၢ်လီၤဝဲဒၣ်ဖါအူဘျဲမဲာ် တဲဝဲဒၣ်ဒီး အလါ ဖါအူဘျဲဧၢနီၤ, တဘၣ်ပာ်သူၣ်ပာ်သးတၢ်ယၤန့ၣ်တဂ့ၤ. ဘၣ်ဆၣ်သနာ်က့ဒီး တုၤမ့ၢ်လၢ ပှၤမၤနၤလံဒီး တုၤလၢ နကဘၣ်မၤဂ့ၤဆၢကတီၢ်လံဒီး နဘၣ်မၤဒီး နဘၣ်မၤအံၤလီၤ. ပှၤမ့ၢ်မၤနၤလံဒီး တမီၢ်အံၤဒီး နဘၣ်မၤကၣ်ဂ့ၤပှၤညီအံၤလီၤနီၤ. ဖဲန့ၣ်ဘျီဒီး မ့ၢ်ဘၣ်တဲန့ၣ်နီၤ, ဖါအူဘျဲန့ၣ်ဒုး တၢ်တဟါအံၤနီၤ အဝဲန့ၣ်က့ၤအီၣ်မ့ၤအီထံဃဲနီၤ. အီၣ်မ့ၤအီထံတဲဒီးပှၤကညီကိးဒံနီၢ်ဒဲးန့ၣ်နီၤ, ပှၤတဲဒၣ်ဒီးပှၤပှၤနံၤပှၤအ့လီၤ. ဘၣ်ဆၣ်သနာ်က့နီၤ, ဖါခ့သူတဂၤလီၤ ကွၢ်ဝဲဒၣ်ဖါအူဘျဲန့ၣ် မၤယုၢ်ကနၤန့ၣ်, ကွၢ်ဝဲတဘျီတဘျီ တတဲဒၣ်ဒီးဖါအူဘျဲဘၣ်နီၤ ဖါခ့သူန့ၣ်. ဖဲန့ၣ်ဆၢကတီၢ်ဒီး ပှၤနၤ ဖါအူဘျဲဒုးဆ့ၣ်ဝဲနၤ, တပှၤဂုၤပှၤဂၤဒုးတမ့ၢ်ဘၣ်, ပှၤတၢ်ပာ်သူၣ်ပာ်သးလီၤဆီဒီး ကဘၣ်မ့ၢ်ဒၣ်ဖါခ့သူတဂၤလီၤ. ဖါအူဘျဲန့ၣ် ပာ်ဃာ်လၢအသးပူၤဃဲနီၤ. ဒီးဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲဖဲန့ၣ် ဖါခ့သူန့ၣ် မ့ၢ်ပှၤပိာ်ခွါတဂၤလၢဒိၣ်ပိာ်ခွါဂ့ၤ ဒိၣ်ပိာ်ခွါဝါယ့ၢ်လီၤနီၤ. ဒီးမ့ၢ်ဘၣ်တဲန့ၣ်နီၤ ဘၣ်ဃးလၢသထ့န့ၣ်န့ၣ် သ့ၣ်ခိၣ်တဂၤန့ၣ် အိၣ်စ့ၢ်ကီးဝဲဒၣ်ဒီးဖိမုၣ်လၢဒိၣ်တၢ်ဂ့ၤဒိၣ်တၢ်ဝါလၢလီၤအဲၣ်လီၤကွံတဂၤနီၤ. ဒိၣ်တၢ်ဂ့ၤဒိၣ်တၢ်ဝါလီၤအဲၣ်လီၤကွံတခါန့ၣ်ဒီး ပှၢ်မ့ၢ်ဘၣ်တဲန့ၣ်နီၤ ပှၤပိာ်မုၣ်ဂ့ၤ ပှၤပိာ်မုၣ်ဝါဒိၣ်တၢ်ဂ့ၤဒိၣ်တၢ်ဝါယါန့ၣ်န့ၣ် နဃုတဘၣ်ဘၣ်တဲဝဲဒၣ်. ဒီးဖဲန့ၣ်န့ၣ် ဖါခ့သူတဂၤန့ၣ် ဒိၣ်ပိာ်ခွါဂ့ၤယ့ၢ်နီၤ. အဃိန့ၣ်ဒီးဖါခ့သူန့ၣ်ကွၢ်ဂ့ၤဝဲဒၣ်လၢ သ့ၣ်ခိၣ်တဂၤန့ၣ်အဖိမုၣ်က့ၤ ဒီးသ့ၣ်ခိၣ်အဖိမုၣ်တဂၤန့ၣ် ကွၢ်ဂ့ၤဒၣ်ဖါခ့သူကယီကယီယ့ၢ်နီၤ. မ့ၢ်ဘၣ်တဲန့ၣ် ခံဂၤန့ၣ် ကနံၣ်နိနံၣ်နိန့ၣ် ဒ်သိးအဲၣ်ဘၣ်လိာ်သးကယီကယီယ့ၢ်နီၤ. ဘၣ်ဆၣ်သနာ်က့ ဖါအူဘျဲန့ၣ်နီၤ ဒိၣ်ပိာ်ခွါန့ၣ် ဂ့ၤဒိၣ်န့ၢ်ဒံးဖါခ့သူဒံး, ဒိၣ်ပိာ်ခွါန့ၣ် အီၣ်ဒိၣ်န့ၢ်ဒံးဖါခ့သူဒံးနီၤ. မ့ၢ်ဘၣ်တဲန့ၣ် မ့ၢ်ပှၤတဂၤလၢအဖျဲးအ့ၣ်လီၤဖါအူဘျဲန့ၣ်, မ့ၢ်ပှၤလၢအဖျဲးတကးဒံးဘၣ်နီၤ. ဖဲတၢ်ဖံးတၢ်မၤဖဲသ့ၣ်ခိၣ် မ့ၢ်ဘၣ်တဲသ့ၣ်ခိၣ်တဂၤန့ၣ်နီၤ အဲၣ်ဝဲဒၣ်ဖါအူဘျဲဒိၣ်န့ၢ်ဒံးဖါခ့သူဒံးနီၤ. အဃိန့ၣ် စးထီၣ်မ့ၢ်လၢဖါအူဘျဲန့ၣ် ဟဲဖံးဟဲမၤတၢ်ဖဲဘျီန့ၣ် ဖါခ့သူန့ၣ်ဒုးဒွးဝဲနၤ မ့ၢ်ယၤဒုး ယံာ်ထီၣ်ယံာ်ထီၣ်ဒုး ဘၣ်ဃးလၢသ့ၣ်ခိၣ်အဖိမုၣ်န့ၣ်ဒုး ခဲကနံၣ်တကွၢ်ယမဲာ်လၢၤဘၣ်နီၤ. ကကွၢ်က့ၤဘၣ်ဖုးလၢဖါအူဘျဲမဲာ်အဃိန့ၣ်ဒုး ကဘၣ်ကူၣ်သံဒီးဖါအူဘျဲအသီတဘျီန့ၣ်လီၤ. ဒီးဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ်နီၤ ဖါခ့သူန့ၣ်ဒုး ဆိကမိၣ်ထီၣ်ဝဲနၤ, ယၤနာ်က့ဒုးတလိၣ်ဘၣ်ဟဲနၤ, ဘၣ်ဃးလၢယဖုမ့ၢ်ဂ့ၤ, ဘၣ်ဃးလၢယတံၤမ့ၢ်ဂ့ၤ, ဘၣ်ဃးလၢယတံၤသကိးလၢယဒူယသဝီယတၢ်လီၢ်လၢမုၢ်နုာ်တကပၤန့ၣ်ဒုး, အလၤယဟံၣ်ဖိဃီဖိယမုၢ်ဂၢ်ဖါတံၢ်ယတံၤသ့ၣ်နာ်က့ဒုး မ့ၢ်ပှၤလၢအပ့ၣ်မ့ၢ်ပှၤလၢအမၢလီၤ. ပှၤသ့ၣ်တဖၣ်န့ၣ်ဒုးဒၣ် မ့ၢ်ဘၣ်တဲဖါအူဘျဲလူၤအီၤန့ၢ်ဝဲလဲၣ် ပှၤတရၢၢ်န့ၣ်ဒုး, အဃိန့ၣ်ဒုးန့ၣ်နီၤ, ပှၤအံၤဒုး ယကဘၣ်ကူၣ်လၢဘျးနၤ, ဘၣ်ဃးလၢဖးအူဘျဲတဂၤအံၤဒုးန့ၣ် ယမ့ၢ်တမၤသံဘၣ်လၢယစုဘၣ်ဒီး ယသးတမံဘၣ်နီၤ. ဖဲန့ၣ်ဒုး ဖါခ့သူန့ၣ် စးထီၣ်ကူၣ်ထီၣ်ဝဲဒၣ်ဖးအူဘျဲန့ၣ်လီၤ. ဒီပုၢ်ဒီဝဲၢ်နီၤ, ယတၢ်တဲဒ်ယုၢ်ဒုး ကအိၣ်ဒံးဝဲဒၣ်တကုာ်နီၤ, တကတၢၢ်တဝၢ်ဒံးဘၣ်, ယဃ့ဝံသးစူၤဘၣ်ဒီပုၢ်ဒီဝဲၢ်ကိးဒ်နီၢ်ဒဲးနီၤ. တၢ်တဲဒ်ယုၢ်န့ၣ် ဟဲဝဲဒၣ်လၢဖါတံၢ်တဂၤအအိၣ်အဃိန့ၣ်ဒီး ဖါတံၢ်တဂၤနာ်က့န့ၣ်နီၤ, လၢအတၢ်ဖံးတၢ်မၤဖီခိၣ်န့ၣ် အကစၢ်တဲယၤ ခဲကမဟါကမး သးကတဲာ်ကတီၤန့ၢ်က့ၤယၤနီၤ. အဃိန့ၣ်ဒီးတံၤတဂၤန့ၣ် မ့ၢ်တဲာ်ကတီၤန့ၢ်က့ၤယၤဘျီန့ၣ်ဒီး ယကတဲာ်ကတီၤန့ၢ်က့ၤဘၣ်ဃးလၢဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤနီၤ. အဃိန့ၣ် အဲၣ်ဒိးစံးဘျုးစံးဖှိၣ်ဘၣ်က့ၤ ဒီပုၢ်ဒီဝဲၢ် နီၢ်ကၠီဒ့မုၣ်ဒ့ခွါလၢကနၣ်ယတၢ်လၢပျၢၤသ့ၣ်တဖၣ်ကိးဒ်နီၢ်ဒဲးနီၤ. မ်သုကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပှဲၤဂ့ၤပှဲၤဘါ နဒုၣ်နဒါဒၣ်သုဝဲလၢနံၣ်သီလါသီ 2025 အတီၢ်ပူၤန့ၣ် သုကပူၤဖျဲးဒီးတၢ်ကိၢ်တၢ်ဂီၤ, သုကပူၤဖျဲးဒီးတၢ်ကီတၢ်ခဲကလုာ်ကလုာ်န့ၣ် မ့ၢ်တၢ်ဆၢဂ့ၤဆၢဝါဘၣ်သုန့ၣ်လီၤ. တၢ်ဘျုးတၢ်ဖှိၣ်ကိးဒ်နီၢ်ဒဲးလီၤ.